Hello, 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 hello. နၢ်ဟူဧါ, ယပှၤကလုာ်ကညီဖိ, ယကတဲကၢသုတၢ်တခါနီၤ, တမ့ၢ်ထံဂ့ၢ်ကီၢ်ဂ့ၢ်ဘၣ်. မ့ၢ်ဝဲ personal တၢ်တဲ, ဒီး personal တၢ်ကွၢ်, နီၢ်တဂၤတၢ်ကွၢ် နီၢ်တဂၤတၢ်ထံၣ် နီၢ်တဂၤတၢ်ဆိကမိၣ်, ဒီးမ့ၢ်ဘၣ်ဒီးဟံးန့ၢ် မ့ၢ်ကမၣ်ဒီးတၢ်ကွံာ်နီၤ. ပှၤသးပှၢ်မၤဝဲဒၣ်ထါ, တၢ်လၢထါတဖျၢၣ်န့ၣ် အခီၣ်နွံမျိုး, တဲဒၣ်လူၢ်ခ့ဒီးကးနုာ်ဆူဒၢး တၢ်ညီမိၢ်ဆီဒီးတပၢၢ်. ပနၢ်ဟဲတုၤဟံၣ်ခီၣ်ထံး, ထံဖိယွၤလၢဟံၣ်ခီၣ်ထံး တဲဒၣ်နတဒၢးထံဖိလီၤသံး တဲဒၣ်. တၢ်ကျါန့ၣ်ထီဘိယတဲကဲ ယဒီပုၢ်ဒီဝဲၢ်ပှၤကညီ, လူၤကျိာ်ပိာ် လူၤကျိာ်ပိာ်လူၤစ့ကၠီတဂ့ၤ, လူၤကျိာ်ပိာ်စ့ကၠီတဂ့ၤ တဲဒၣ်. က့ၤခီအီၤလၢတၢ်အဒ့ မုၢ်လီၤယဲၢ်ဘီစ့ဟဲက့ၤ တဲဒၣ်. တၢ်ကၤဘၣ်သုတလဲၤလူၤ ခီၣ်လၢတၢ်ကၤဘၣ်ဟံၣ်ပူၤ တဲဒၣ်. စ့မ့ၢ်အိၣ်နာ်က့ပှဲၤတၢ်တုၤ, စ့တဂဲၤဖီတဂဲၤဆူၣ်, စ့မ့ၢ်အိၣ်နာ်က့ပှဲၤဂီၤပာ်, စ့တဂဲၤဖီတဂဲၤမၤ, စုခံခီန့ၣ်မၤတၢ်မ့ၢ်သ့န့ၣ် တဲဒၣ်အဂ့ၤန့ၢ်ပှၤစ့အိၣ်ပှဲၤအ့. ဒီးတၢ်ဆၢကတီၢ်ခဲအံၤ ယအဲၣ်ဒိးတဲယဒီပုၢ်ဒီဝဲၢ်မိၢ်ပၢ်သရၣ်သမါ ပုၢ်ဖိဝဲၢ်ဖိ ယပှၤကလုာ် လၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်, လၢထံဆၢကီၢ်ဆၢ လၢထံလီၢ်ကီၢ်ပူၤ လၢထံဂၤကီၢ်ဂၤနီၤ, ကွၢ်ထံဆိကမိၣ်က့ၤနီၤ, ပလိၣ်ဘၣ်တၢ်, ဒီးပှၤသးပှၢ်တဲဒၣ် ပှၤသးပှၢ်မၤထါတယုၢ်လၢတဲ, သးကွံစ့မၤန့ၢ်လ့ဘၢ ဖိလၢခံဖိဘၣ်ယၢၤနီၤ. တၢ်လၢထါတယုၢ်န့ၣ် အခီၣ်အိၣ်နွံမျိုးနွံမျိုးဒၣ်. နလီၢ်ကီထံလီၢ်ကီကီၢ် နမၤသံပှၤဖိမုၣ် မၤသံပှၤဖိခွါ, ဒီးနတဆိကမိၣ်ထံတဆိကမိၣ်ဆး ဒ်နကန့ၢ်ထံန့ၢ်ကီၢ်တမ့ၢ်တၢ်ညီဘၣ်နီၤ. ဒီးပထံၣ်ဘၣ်လၢ တၢ်ဆၢကတီၢ်ခဲအံၤန့ၣ်မ့ၢ်ဒၣ်ဆၢကတီၢ်ဂ့ၤနီၤ. တဘျီခါပတဲလံနီၤ, ဒုၣ်ဒါန့ၣ် အဘီဝဲဒၣ်ပှၤကညီဂုာ်ဃံဒီး ဆဲးကဒါက့ၤပှၤကညီ, ကဒီးလၢနီၢ်ကယဲၢ်လ့ထံးကၠိ, ဒီးထီဘိပတဲအဝဲအတၢ်ကတိၤလၢ ရာဇဝတ်အင်အား ဒုအင်အား ရာဇဝတ်လက်နက် ဒုလက်နက် အဃိသတးန့ၣ်ဒီး အဝဲသူဝဲပပှၤကလုာ် ကဒဲကဒဲ ပူထီၣ်လီထီၣ်လိာ်သး အ့ၣ်လိာ်ဆိးက့လိာ်သး, ဒီးပှၤန့ၢ်အမျးန့ၣ်ဒုၣ်ဒါလီၤ. ပှၤသးပှၢ်တဲသူသူလ့ၤလၢပခီၣ်လိၤ စီၤစီၤလ့ၤဒီနံၤပိာ်ဘိ သူသူလ့ၤလၢပခီၣ်ညါ စီၤစီၤလ့ၤဒီနံၤခိၣ်ဖးနီၤ. ဒုၣ်ဒါန့ၣ် အဖုသူပှၤကညီဖိအမဲာ်ဒီးဒုးအ့ၣ်လိာ်ပှၤကညီဖိ, အဃိမ့ၢ်တၢ်လီၤပျံၤလီၤဖုးဒိၣ်မး ဒီပုၢ်ဒီဝဲၢ်ကညီဖိသ့ၣ်, သုတဆိကမိၣ်နီတဘျီလၢၤဘၣ်. ပမ့ၢ်တဲဒီးသုတဲလီၤလၢပဟးအိၣ်လၢထံဂၤကီၢ်ဂၤဒီး ပဟးဒုးအ့ၣ်လိာ်ဆိးက့တၢ်, ဒီးပမၤလီၤမုၢ်လီၤဖးတၢ်, တမ့ၢ်ပလီၤမုၢ်လီၤဖးတၢ်ဘၣ်နီၤ. ပှၤသးပှၢ်တဲလိာ်လွဲၢ်ပှ့ၤဆၢန့ၢ်တၢ်စူၤ ကျ့ၤဒီးဖီဆၢန့ၢ်အဘူး. အဃိသတးန့ၣ်ဒီး ပတဲတၢ်န့ၣ်ပအဲၣ်တၢ်နီၤ. ပှၤသးပှၢ်တဲမ့ၣ်အူခုၣ်န့ၣ်မ့ၣ်အူကလၢၤဒံးနီၤ. မ့ၣ်အူခုၣ်ဒီးမ့ၣ်အူကလၢၤ, ပမ့ၢ်တတဲဘၣ်န့ၣ်သ့လီၤ. ဘၣ်ဆၣ်နာ်က့ဒီးပပှၤကလုာ်ဧၢနီၤ ပတအဲၣ်ဒိးလၢအလီၤမုၢ်လီၤမၢ်ဘၣ်, ဒီးပတအဲၣ်ဒိးလၢတၢ်ဆိၣ်မဲကဲကုၢ်အီၤဘၣ်, ဒီးဘၣ်တၢ်ဆီၣ်တံၢ်မၤနၢၤအီၤနံၣ်အါလါကီလံ. အဃိသတးဒ်သိးပတဲကွဲး ဒုၣ်ဒါဘီပှၤဂုာ်ဃံ, ဒုၣ်ဒါဘီပှၤကညီဂုာ်ဃံဒီးဆဲးက့ၤပှၤကညီ, လီၢ်ခၢၣ်သးလၢညါလီၤန့ၣ်မတၤလီၤ, လၢနီၢ်ကယဲၢ်ကၠိပှၤက့ၤလီၤန့ၣ်မတၤလီၤ. မ့ၢ်ဒၣ်ဒုၣ်ဒါသူဝဲဒၣ်လဲၤကွဲးထံရူၢ်ကီၢ်သဲး အယီၤအဘျးဒီး ဒုးလီၤဖးဝဲပှၤကညီ, ဒုးအ့ၣ်လိာ်ဝဲပှၤကညီ, ဒီးအဃိသတးန့ၣ် ပညီကြၢးဆိကမိၣ်တဘျီညါအံၤန့ၣ်နီၤ, တၢ်လၢပှၤကညီန့ၣ်တဲ ပမိၢ်ပၢ်ဖံဖုလၢပမီထိၣ် ပထံကီၢ်တၢ်သးဝံၣ်, ယပှၤကလုာ်ယဲ နအဲၣ်တၢ်တီတၢ်လိၤ, တမှံၤနအဲၣ်တူၢ်လိာ်, နတၢ်အဂ့ၤကိးမျိုး ယအဲၣ်ဒိၣ်မး. ဒီးတၢ်သးဝံၣ်န့ၣ်မ့ၢ်တၢ်သးဝံၣ်လၢအိၣ်ဒီးအလုၢ်အပှ့ၤ သညူသပှၢ် ဒီးဆၢကတီၢ်ခဲအံၤန့ၣ် ပတဲလၢသုးမီၤစိရိၤတဂ့ၤဘၣ်, သုးမီၤစိရိၤတဂ့ၤဘၣ်, ဒုးအ့ၣ်လိာ်ဆိးက့လိာ်ပှၤကညီ မၤသံမၤဝီလိာ်သးန့ၣ် ပဂံၢ်က့ၤ ပနာ်က့ၤအီၤအဂၤတဘၣ်လၢၤဘၣ်. ဒီးဘူးကတၢၢ်မၤကၢၢ်လၢ မၤကၢၢ်န့ၣ် သုးခိၣ်ဒးဘီဖီၣ်ဝဲဒၣ် အပှၤကလုာ်လၢအကိးဝဲဒၣ်ကီၢ်သူလ့ၤသုးမုၢ်ဒိၣ်တဖု, ဒီးပမ့ၢ်က့ၤကွၢ်ဒီး ပှၤတနီၤနီၤကွဲးဒၣ်လၢ ထွံၣ်တဲဒၣ် ကွဲးဒၣ် ထွံၣ် KTLA တဲဒၣ်, အတဆိကမိၣ်ထံဝဲ အခီပညီဒီးပှၤသးပှၢ်တဲဃံးဝဲတဘျဲး ယူၤဝဲတနုာ်ဒီး တၢ်ကျါန့ၣ် ပပာ်ဒံးပာ်ကမၣ်တသ့က့ၤဘၣ်. တၢ်ဆိကမိၣ်ဝဲတဝးဒီးဃံးဝဲတဘျဲးဘၣ်. တၢ် K ဒီးမ့ၢ်အပှၤကညီ, T ဒီးမ့ၢ်ဝဲ သူလ့ၤ, A ဒီးမ့ၢ်ဒၣ်သုးမုၢ်ဒိၣ်, ကီၢ်သူလ့ၤသုးမုၢ်ဒိၣ်ဒီး ပမ့ၢ်က့ၤကွၢ် DKBA အဆ့ကၤထၢၣ်ဖိလိာ်ကွဲ ကီၢ်သူလ့ၤသုးမုၢ်ဒိၣ်, PC အဆ့ကၤထၢၣ်ဖိလိာ်ကွဲ ကီၢ်သူလ့ၤသုးမုၢ်ဒိၣ်, BGF န့ၣ် ကွဲကီၢ်သူလ့ၤသုးမုၢ်ဒိၣ်က့ၤ, ဒီး KNLA KNDO ဂၢၤကီၢ်ဂၢၤသးလၢဂၢၤကီၢ်ဂၢၤဒၢနက့ၤကွၢ် လၢသုးက့ယဲၢ်ပၤန့ၣ် ကွၢ်ဆ့ကၤထၢၣ်ဖိလိာ်နကွဲကီၢ်သူလ့ၤသုးမုၢ်ဒိၣ်ခဲလၢာ်, ဒီးမ့ၢ်တဲလၢ KTLA ထွံၣ်ဘျီဒၣ် ထွံၣ်လီၤခဲလၢာ်လီၤ. အလီၤဆီတအိၣ်လၢၤနီတဂၤလၢၤတၢ်, အလီၤဆီလီၤပကွဲထံၣ် ကီၤလၤဝါကျိာ်ဖိခါန့ၣ်ဒီး လၢအဂီၢ်န့ၣ် အတၢ်ကဲထီၣ်တၢ်လီၤဆီတခါ နာ်က့ဒ်လဲၣ်ဂ့ၤဒ်လဲၣ်ဂ့ၤ, ပတဲလၢသုးမီၤစိရိၤတဂ့ၤဘၣ်, အဘူးကတၢၢ် ပဒီပုၢ်ဝဲၢ် PDF န့ၣ် မတၤကလုာ်လဲၣ်. တဘျီခါအဝဲမ့ၢ်ဝဲဒၣ် ပ ကီၢ်ပယီၤ ပတဲလၢပယီၤ, ဒီးခီဖျိလၢအခိၣ်နၢ်အပဒိၣ်ပှၢ်ကျါန့ၣ် ပၢတၢ်ပြးတၢ်ဆီၣ်တံၢ် အထံဖိကီၢ်ဖိတူၢ်ဝဲတန့ၢ်ဘၣ်အဃိန့ၣ်ဒီး ထံၣ်ဝဲဒၣ်လၢတဲယ့သါကလုာ်ဒူၣ်လၢအဖီၣ်တၢ်စုကဝဲၤ ဒ်မ့ၢ်ပှၤကညီန့ၣ်ဒီး ပမ့ၢ်က့ၤကွၢ်တၢ်စံၣ်စိၤတဲစိၤန့ၣ် ပှၤလၢအဖီၣ်ထီၣ်တၢ်စုကဝဲၤလၢ အပၢၢ်ဆၢတၢ်လၢအလီၢ်ကီက့ၤထံကီၢ်အဂဲၤဆၢထၢၣ်ဆိကတၢၢ်န့ၣ် ပှၤကညီ, ပှၤအူဆီၣ်ဝဲန့ၣ် စီၤဘးအူကၠံ, ဒီးစီၤဘးအူကၠံန့ၣ် အိၣ်ဖျိထီၣ်ကၠိလၢအ့ၣ်ကလဲၣ် လၢထံဂၤကီၢ်ဖျိလီၤပီၣ်ရီနီၢ်ဆါ, ဒီးအမ့ၢ်အအိၣ်ဒီးတၢ်ကူၣ်ဘၣ်ကူၣ်သ့ အပၢ်အအဲၣ်ကၤ အတၢ်လီၢ်တၢ်ကျဲအစံၣ်ကၤအိၣ်လၢအကထိကထိ, အမ့ၢ်သးလုၢ်အီၣ်နီၢ်ခိသးသမူဟဲအိၣ်လၢထံဂၤကီၢ်နံၣ်နီၢ်ဆါမးလၢကီၢ်လၤဝါဒံး, အိၣ်ဒီးတၢ်စုလီၢ်ခီၣ်ခိၣ်သ့, အမ့ၢ်တတူၢ်ဆါလိာ်သးလၢပှၤကလုာ် မ့ၢ်တဟ့ၣ်လီၤသးဘၣ်ဒၣ် အီၣ်ဝဲက့ၤအီၣ်ဝဲကီဧါ, ဘၣ်ဆၣ်နာ်က့လၢတၢ်အဲၣ်ဘၣ်ပှၤကလုာ်အဃိ က့ၤဂဲၤဆၢထၢၣ်ဝဲ, ဒီးဂဲၤဆၢထၢၣ်ဝဲအခီၣ်ထံးန့ၣ် ဃ့ဝဲဒၣ်လၢ သုးမီၤစိရိၤဧၢ ပတအဲၣ်ဒိးဒုးတၢ်ဒီးနၤဘၣ်, ကဲဟ့ၣ်ယၤတဘး နၤတဘးယၤတဘး, ထဲသိးသိး ကဲနဟံၣ်တဖျၢၣ်ယဟံၣ်တဖျၢၣ် နခုတလီၢ်ယခုတလီၢ် နစံၣ်တလီၢ်ယစံၣ်တလီၢ်, ဒီး ပကတဂၤတဂၤလၢပတၢ်ပၢတၢ်ပြးဒၣ်ဝဲ ပလိၣ်ဘၣ်ဒ်န့ၣ်လီၤ. ဒီးဒုၣ်ဒါတဲလၢနထံနကီၢ်ဖဲလဲၣ်နီၤ, ဒီးဖဲန့ၣ်ဒီး ဟဲက့ၤဂုၤထီၣ်က့ၤအခံဒီး ကရၢကရိထီၣ်က့ၤဝဲလၢ ပၢၢ်ဆၢက့ၤတၢ်, ဒီးဘၣ်ကးကိးဘၣ်လၢတၢ်ပၢၢ်ဆၢဒ်သိးပတဲမုၢ်ကၢၢ်, န့ၣ်ဘျီဒီးသုးမီၤစိရိၤဒ် PDF ကျါန့ၣ်ဟဲထီၣ်လီၤဒီး သ့ၣ်ညါလၢပှၤကညီန့ၣ်မ့ၢ်ပှၤတၢ်ပၢၢ်ဆၢဖိတဒူၣ်လၢအဂဲၤဆၢထၢၣ်ဆိကတၢၢ်, မ့ၢ်ပှၤလၢအဲၣ်တၢ်မုာ်တၢ်ခုၣ်, အိၣ်ဒီးတၢ်အဲၣ်တၢ်ကွံ အထံကီၢ်တၢ်သးဝံၣ်အိၣ်လၢတၢ်အဲၣ်တၢ်ကွံ တူၢ်လိာ်ဆူၣ်တူၢ်လိာ်မှံ ဒိသူၣ်ဒိသးလိာ်သး, ဒီးဖဲန့ၣ်ဟဲဖီၣ်တၢ်တၢ်စုကဝဲၤ, ဒီးပၢၢ်ဆၢတၢ်သံဖးအါလံ, လၢတၢ်ဂဲၤဆၢထၢၣ်ဟဲအိၣ်လၢကလုာ်ဒူၣ်ဖိကျါဒ်သိး ကရ့ၣ်နံၣ်အကျါမ့ၢ်ဂ့ၤ, ရခၢၣ်ကျါမ့ၢ်ဂ့ၤ, ကဆ့ၣ်ကျါမ့ၢ်ဂ့ၤ, လၢညါကၠီသးကၠိၣ်နာ်က့ ဆံးလ့လိယ့ခ့, ဒီးဟဲတူၢ်သံအသးလၢကလုာ်ဒူၣ်ဖိကျါတစှၤဘၣ်. ဒီးလီၤဆီဒၣ်တၢ်လၢပှၤကညီကျါန့ၣ်ဖးအါ, ဒီးအဘူးကတၢၢ်မၤကလၢပှၤဖီၣ်ဝဲကီၢ်သူလ့ၤသုးမုၢ်ဒိၣ် 37 ဂၤလၢပသုးခိၣ်ဒးဘီဖီၣ်ဝဲန့ၣ်, ဒီးတနီၤကျါဒီး ပတဲတီၢ်ဝဲ ဖျ့ဝဲအတီၢ်ဝဲအမဲာ်သၣ်လွံၢ်သံအိၣ်တနီၤဘၣ်, ယနၢ်ဟူဘၣ်ကန့ၣ်, မ့တမ့ၢ်, နဆိကမိၣ်ကွၢ်ထံထံ ပှၤဘီပဂုာ်ဃံပှၤဆဲးက့ၤပှၤဒီးဆၢကတီၢ်ခဲ လၢတၢ်သးကညီၤက့ၤပှၤကူပှၤကညီ တၢ်သးကညီၤက့ၤပပှၤကလုာ်ဒီး တၢ်ဘီကဒါက့ၤဒုၣ်ဒါဂုာ်ဃံဒီးတၢ်ဟဲက့ၤဆှၢကဒါက့ၤလၢပပှၤကလုာ်ကျါဒီး ပပှၤကလုာ်မ့ၢ်မၤလိာ်ကသးန့ၣ်ဒီး ပှၤလၢ PDF လၢအဒုးတၢ်တံၢ်နီၢ်လၢသးဟ့ဝဲဒၣ် အပဒိၣ်ပှၢ်အခိၣ်အနၢ်ကျါဒၣ် ကမၤတၢ်လၢအတူၢ်လိာ်တီၤလီၤဒီး ပှၤဟဲအိၣ်လၢသုကျါဒီး သုကဒဲဒဲသုမၤလိာ်ကသုသးဒ်န့ၣ်ဘျီ သုတဲလၢဒုၣ်ဒါတဂ့ၤဘၣ်ဒီး သုပၢၢ်ဆၢအီၤဒီး သုမ့ၢ်ဆိကမိၣ်ကွၢ်မ့ၢ်ထံမး သုပၢၢ်ဆၢအီၤဒီး ပှၤဟဲပၢၢ်ဆၢက့ၤသုလံဒီး ပှၤဒုးက့ၤသုလံဒီး ပှၤသံဖးအါလံဒီး သုကဒဲကဒဲသုမၤလိာ်ကသုသးဒ်န့ၣ်ဘျီ PDF မ့ၢ်တဲပှၤတကလုာ်အံၤ တမ့ၢ်ပှၤလၢအဲၣ်တၢ်ဃူတၢ်ဖိးဘၣ်. တဲလၢသးလီၢ်ကီထံသးလီၢ်ကီ သးထီဒါတၢ်တီတတြၢ်ဘၣ်. သးထီဒါမီၤစိရိၤ, ဒီးပဟဲအိၣ်လၢအကျါဒီး အဝဲကဒဲဒဲထီဒါလိာ်က့ၤအသး မၤဒၢးလိာ်က့ၤအသး, အံၣ်လိာ်က့ၤအသး, ဆိၣ်လိာ်ထူလိာ်က့ၤအသးဘျီမ့ၢ် ပဝဲပဘၣ်လဲၤပၢၢ်ဆၢက့ၤတၢ်ဖဲလဲၣ်တတီၤလဲၣ်, ပဘၣ်လဲၤဃုက့ၤမတၤတဖုလဲၣ်, ပဘၣ်အိၣ်က့ၤလၢမတၤတဖုအကျါလဲၣ်, တၢ်တီတၢ်လိၤ လၢပအဲၣ်တၢ်မုာ်တၢ်ခုၣ်မ့ၢ် ပှၤလၢအအဲၣ်တၢ်နီၢ်တၢ်သံဖိလဲၣ်ဂၤန့ၣ်, မ့မ့ၢ်ပှၤလၢအနၢ်ပၢၢ်နကျိၣ်နကျးဘၣ် ဆိကမိၣ်တၢ်ဘျဲးဃံးတၢ်နုာ်န့ၣ် အတူၢ်လိာ်က့ၤမးတဘူးလၢၤဘၣ်. တၢ်ဟဲထီၣ်လၢကလုာ်ဒူၣ်ဖိကျါဒ်ပှၤကညီကျါအံၤဒၣ် အဒုၣ်အဒါမ့ၢ်ဝဲဒၣ်သုးမီၤစိရိၤစ့ၢ်ကီး မ့ၢ်ပှၤတဖုန့ၣ်မ့ၢ်ပှၤလၢ အတဒိသူၣ်ဒိသးလၢအထံဖိကီၢ်ဖိအဖီခိၣ်ဘၣ်, လၢအပုၢ်အဝဲၢ်အဆွေမျိုးအဖီခိၣ်ဘၣ်အဃိန့ၣ်ဒီး တူၢ်ဝဲတန့ၢ်ဘၣ်အဃိဒီး ဟဲထီၣ်တၢ်စုတၢ်ကဝဲၤတအိၣ်ဘၣ်ဒီး ဟဲဒိးသန့ၤအသးလၢ ပှၤကညီဖိလၢအဲၣ်ထံအဲၣ် တဲသးအဲၣ်ထံအဲၣ်ကီၢ်သးအဲၣ်ဒိးပၢတၢ်ပြးတၢ် ဘျီဒီး ဟဲဖီၣ်တၢ်စုဝဲဒီး ကဒုလီၤပှီၢ်ကဒု လီၤဆူလီၤပလ့ၤဝဲဒၣ် အစိုးရ မၤအလၢအစိုးရတကျါန့ၣ်ဒီး ပဝဲပှၤကညီဖိတနီၤကဲထီၣ်ကဒီးအစိုးရလၢ ကဲထီၣ်ကဒီးဝဲဒၣ်အစိုးရဒီး မၤကဒါလိာ်က့ၤအသးန့ၣ်ဒီး ပှၤလၢဟဲမၤသကိးဒီးနဖုန့ၣ်ဒီး နမ့ၢ်ဆိကမိၣ်ထံထံ နတၢ်ဟူးတၢ်ဂဲၤဖျါလီၤခဲလၢာ်ခဲဆ့ဘျီဒီး ဟီၣ်ခိၣ်ဒီဖျၢၣ်သ့ၣ်ညါက့ၤဘျီ နလီၤမဲာ်ဆှးမးကွၢ်အဘူးကတၢၢ် ပှၤတဲဝဲလၢ ဖဲ ပှၤဖီၣ်ဝဲဒၣ် KTLA ပကတဲလၢ KTLA ပမ့ၢ်တဲကီၢ်သူလ့ၤဒီး ကီၢ်သူလ့ၤခဲလၢာ်မး ကီၢ်သူလ့ၤဖိခဲလၢာ်မး ပှၤဖီၣ်ဝဲဒၣ် KTLA န့ၣ် တုၤဒၣ်လၢ ဟီၣ်ခိၣ်ဒီဖျၢၣ်သဒ့ထီၣ်န့ၣ် သူကွၢ်ဝဲဒၣ်ဒီး ပှၤဘၣ်မူဘၣ်ဒါဒံး ထံၣ်ဝဲဒၣ်လၢပှၤရှဲလီၤဝဲအါန့ၣ် ခဲအံၤန့ၣ် ဘၣ်ဃးလၢ ကညီဖိတၢ်ဟူးတၢ်ဂဲၤန့ၣ် ဘၣ်ဃးဟီၣ်ခိၣ်ဒီဖျၢၣ်သဒ့ထီၣ် international န့ၣ် ကွၢ်ဝဲလီၤ. သူကွၢ်ဒၣ်လၢ ဘၣ်မနုၤဃိအဖီၣ်ဝဲလဲၣ် ကညီဖိကဒဲကဒဲဘၣ်ဖီၣ်လိာ်သးလဲၣ်. အဃိသတးန့ၣ်ဒီး ကညီဖိနမ့ၢ်ဆိကမိၣ်အီၤထံထံန့ၣ် လီၤမဲာ်ဆှးဖးဒိၣ်. နာ်က့န့ၣ် ပှၤတနီၤနီၤဒ်ထံၣ်ကမၣ်လၢ ပှၤကတနီၤဘၣ်တဘျီဃီဝဲ ယါဒၣ်လဲာ်ဒီး ပတဲကမၣ်ဘၣ်တၢ်အိၣ်ဒံးက့လီၤ. ပတဲလၢသုးခိၣ်ဒးဘီကါအံၤကါအံၤကါအံၤ နမ့ၢ်က့ၤကွၢ်ထံထံန့ၣ် သုးခိၣ်ဒးဘီအကဲပှၤပျဲၢ် တၢ်လၢသုးန့ၣ်လဲၤတၢ်လၢတၢ်သိၣ်တၢ်သီလီၤ လၢတၢ်ကလုၢ်ဖီခိၣ်လီၤ. ဒီးကဲပှၤပျဲၢ်လၢပှၤနဲၣ်လီၤဘၣ်မးန့ၣ် အနီၢ်နီၢ်တမ့ၢ်သုးခိၣ်ဒးဘီအတၢ်ကမၣ်ဘၣ်. နမ့ၢ်ဆိကမိၣ်လီၤတံၢ်လီၤဆဲးတဘၣ်ဃးဒီးသုးခိၣ်ဒးဘီအတၢ်ကမၣ်ဘၣ်. အလိၣ်လၢအခိၣ်သ့ၣ် အလိၣ်လၢအခိၣ်သ့ၣ် အလိၣ်လၢခိၣ်နၢ်တနီၤန့ၣ် အတကွၢ်ထံတၢ်ဘၣ်. နကဒုးမီၤစိရိၤ နကက့ၤမၤ federal တၢ်လၢ federal န့ၣ် အကဲထီၣ်လိၣ်ထီၣ်ဝဲတန့ၢ်ဘၣ်. ဘၣ်အူယံသးထီၣ်ဝဲအခီၣ်ထံး federal လီၤ. တၢ်ထဲသိးတုၤသိးလီၤ. ဘျီဒီးတန့ၢ်လၢၤဘၣ်အဃိသတးန့ၣ် ပာ်လီၤတဲာ်ဝဲဒၣ်တၢ်ကတိၤလွံၢ်ထံၣ်, တၢန့ၣ် ကတိၤတၢ်ပာ်လီၤစုကဝဲၤအဂ့ၢ်တဂ့ၤ. နမ့ၢ်က့ၤသူ federal ဘျီဒၣ် နက့ၤပာ်လီၤစုကဝဲၤလံလဲၣ်. ကညီဖိစုကဝဲၤကဘၣ်အိၣ်လၢကညီဖိစုပူၤ, ကညီဖိကဘၣ်သူၣ်ထီၣ်အဘူၣ်အတီၢ်, ကညီဖိကဘၣ်တၢ်သ့ၣ်ညါပာ်ကဲအီၤ. အဃိသတးန့ၣ်ဒီးလၢပှဲၤလံဒီး နက့ၤကွၢ်လၢ ဒ်သိးယတဲမ့ၢ်ကဒီး PDF ဒီး အကဲပယီၤအထံဖိကီၢ်ဖိဒီး ဒီးခီဖျိအထံကီၢ်ပဒိၣ်အသုးမုၢ်သံၣ်ဘိဒီးပၢတၢ်ပြးတဘၣ်လၢတၢ်ဆီၣ်တံၢ်မၤနၢၤအဃိဒီး အဃိသတးန့ၣ်ဒီး ဟဲဒိးသန့ၤအသးလၢပှၤကညီဒီး ပှၤကညီတဲသးအဲၣ်တၢ်တီတၢ်လိၤဒီး သးအဲၣ်တၢ်ဃူတၢ်ဖိး သးအဲၣ်ပှၤကလုာ်သးလီထံသးလီကီၢ်ဒီး ဒီသဒၢထံဖိကီၢ်ဖိဒီသဒၢ အပှၤကလုာ်ဟီၣ်ခိၣ်ကပံာ်ဒီး အကတၢၢ်တၢၢ်က့ၤမၤသံလိာ်က့ၤသး အကတၢၢ်တၢၢ်က့ၤဖီၣ်လိာ်သး အကတၢၢ်တၢၢ်က့ၤကၢလိာ်သးန့ၣ် ပှၤလၢဟဲမၤသကိးဒီးသုဒူၣ်န့ၣ် သုခံဖျါထီၣ်ဖဲန့ၣ်ကၠီလီၤန့ၣ် သုတလီၤဆီလိာ်ဒီး အဝဲ သုတလီၤဆီဒီးပဒိၣ်ပှၤသုးမုၢ်သံၣ်ဘိဘျီ PDF ဖိကျါသးလဲၤဒိးသန့ၤက့ၤသးလၢမတၤလဲၣ်ဒီး အသးလဲၤဟ့ၣ်လၤဟ့ၣ်ကပီၤက့ၤမတၤလဲၣ် နဆိကမိၣ်ကွၢ်မ့ၢ်ထံ ကညီဖိ တၢ်ကျါန့ၣ်တလီၤမဲာ်ဆှး မ့ၢ်ကဲမိၢ်ကဲပၢ်လၢ အတူၢ်လိာ်တီၢ်လိာ်လၢအဲၣ်ထံအဲၣ်ကီၢ် တံၢ်နီၢ်ဒုးတၢ်ဝဲန့ၣ်ဒုး လီၤမဲာ်ဆှးတခီလီၤဘၣ်. နဟူထီၣ်မးတဘူးလၢၤဘၣ်. နအိးထီၣ်ခွါခံနတပၢၢ်လၢၤဘၣ်. အဃိသတးန့ၣ် တၢ်ခါ နမ့ၢ်ဆိကမိၣ်န့ၣ် အဃိသတးန့ၣ် ဒ်သိးယတဲမ့ၢ်ကန့ၣ် ပှၤသးပှၢ်လၢတၢ်ကၤဘၣ်သုတလဲၤလူၤခီလၢတၢ်ကၤဘၣ်ဟံၣ်ပူၤဒီး တၢ်ကၤတုၤလၢဟံၣ်ပူၤလံဒီး နတသူၣ်ထီၣ်တၢ်ဃူတၢ်ဖိးနီတဘျီ. ဒီးပှၤသးပှၢ်တဲလူၤကျိာ်ပိာ်တဂ့ၤ လူၤစ့ကၠီၤတဂ့ၤ က့ၤခီလၢတၢ်ဒ့မုၢ်လၢယဲၢ်ဘီစ့ဟဲက့ၤဒီး တၢ်ဒၣ်နီၢ်တၢ်တၢ်ဆၢကတီၢ်တၢ်ဒိၣ်စ့ဖဲအံၤဒီး တၢ်ဒိၣ်စ့ဖဲအံၤတတီၤလၢ် ပှၤကညီအံၤတၢ်ဃူတၢ်ဖိးမ့ၢ်ဒီးမၤနၢၤ တၢ်တဝီညါအံၤဒၣ်မ့ၢ်တၢ်မၤနၢၤကျဲဖးဒိၣ်ဒီး န KTLA ဂ့ၤ KNLA ဂ့ၤ KNDO ဂ့ၤ ကယဲၢ်မ့ၢ် KPC ဂ့ၤ နကၢကိၣ်လိာ်ကွၢ်က့ၤသးတလိၣ်ဃီမး နထံဖိကီၢ်ဖိအသးလဲၤသီၣ်ဝဲဒ်လဲၣ် နငါအီၤနၤဆါဒၣ်တသီၣ်လၢၤဘၣ်. ဒီးနမ့ၢ်ကၢကိၣ်လိာ်တၢ်တလိၣ်ဃီန့ၣ် နကိးတတြီဒီးနထံဖိကီၢ်ဖိလၢဟးအိၣ်လၢထံဂၤကီၢ်ဂၤသ့ၣ်တဖၣ်န့ၣ် တၢ်တိစၢၤမၤစၢၤန့ၣ် နတဲလၢမၤတဂ့ၤန့ၣ် အဲၣ်ဒိးထဲကမၤဝဲ အဃိသတးန့ၣ် တၢ်သုတၢ်ဃူတၢ်ဖိးဘျီနၤ သုထံဖိကီၢ်ဖိနာ်က့ တမ့ၢ်တၢ်ညီဖဲ မ့မ့ၢ်ခိၣ်နၢ်လၢအကွၢ်ထံတၢ်ဖဲပှၤဒုၣ်ဒါသ့အနၢ်ဖဲ 2021 ဖဲစးထီၣ်တၢ်ဒုးစးထီၣ်လၢသုးက့ဃုအဆၢကတီၢ် ပှၤဟူးပှၤဝးလီၤဆၢကတီၢ်န့ၣ် ဖဲန့ၣ်ဆၢကတီၢ်သရၣ်ဒိၣ်လွဲဖီအိၣ်ဒံးမ့ၢ်ဂ့ၤန့ၣ် ဒီးမဟါကီးယတဲဘျီ ကျိၣ်စ့ဖးညါလီၤဖးညါနကွၢ်ဘူးဘၣ်, သရၣ်ဒဲနညဲဖးထီၣ်လီၤစ့ကိးမုၢ်နံၤဒဲး. အဃိသတးန့ၣ် တလိၣ်လၢနဘၣ်အုၣ်ဒီးဟီၣ်ခိၣ်ဘ့ၣ်တဘ့ၣ်ဒ်လၢနပှၤကလုာ်အအိၣ် တလိၣ်ဘၣ်အုၣ်, ထံလၢနထံဖိကီၢ်ဖိ ဟးအိၣ်ပှၤထံပှၤကီၢ်အံၤ ဆၢန့ၢ်ထံဆၢန့ၢ်ကီၢ် ဆီၣ်ထွဲက့ၤအပှၤကလုာ်န့ၣ် ကဲထီၣ်တၢ်ဂံၢ်တၢ်ဘါဖးဒိၣ် ဘၣ်ဆၣ်န့ၣ် ခီဖျိလၢသုတပာ်လုၢ်ပာ်ပှ့ၤသုပှၤကလုာ်ထံချၢကီၢ်ချၢဘၣ်. သုမ့ၢ်ဂီၢ်တဲထံချၢကီၢ်ချၢ မီၤတၢ် ထံချၢကီၢ်ချၢမီၤတၢ်, ပှၤမီၤတၢ်န့ၣ်မ့ၢ်လၢပှၤသးလီလိာ်ပသးအဃိပှၤမီၤလီၤ. ပှၤမ့ၢ်တသးလီလိာ်သးပှၤမီၤခီပညီဘၣ်. ပှၤမ့ၢ်ဆိကမိၣ်မ့ၢ်ထံၣ်န့ၣ် ပှၤမီၤတၢ်န့ၣ် အမီၤဝဲအကလုၢ်သီၣ်တၢ်လၢ တၢ်ဖိတၢ်လံၤဒီးအအိၣ်ဒီး အကလုၢ်ဆံးအကလုၢ်ဒိၣ် ထိၣ်ဖိလံၣ်ဖိဒီးပှ့ၤသီၣ်ဘ့ၣ်မံၤဘ့ၣ်မံၤ, နၤအံၤ ပှ့ၤတဘ့ၣ်ဂ့ၤတဘ့ၣ်ဂ့ၤဒီးဘၣ်ကနၣ်ကီအကလုၢ်သၢ မ့ၢ်အမ့ၢ်မုာ်ကီဆၢဒီးတၢ် အလီၢ်မ့ၢ်ဟံးန့ၢ်ဆၢဘၣ်ဟံးန့ၢ် အလီၢ်မ့ၢ်တၢၢ်ဆၢတတၢၢ်ဝံၤ ဒီးတဘၣ်အိၣ်ဒီးတၢ်ဒူၣ်တၢ်ဆၢတၢ်က့ၣ်တၢ်ကူဘၣ်. တၢ်ဆၢကတီၢ်ခဲအံၤ နမ့ၢ်က့ၤကွၢ်လၢထံချၢကီၢ်ချၢပတဲလၢ ထံလီၢ်ကီၢ်ပူၤ ထံချၢကီၢ်ချၢနာ်က့ဒၣ်အိၣ်အကဒူၣ်အါထၢအါအံၤလီၤ. နကွၢ်လၢကွဲးလီၤတၢ်လၢ comment ကွဲး Facebook comment နလူၤကွၢ်ဖးကွၢ်တၢ်, နဖးဖးဘျီ နဖးဖးဘျီနကွၢ်သးဟးဂီၤလီၤဖူ, အ့ၣ်လိာ်သးတုၤလၢတၢ်နံၣ်ဖိထီမါဖဲန့ၣ် တၢ်ဒ်ဃံတၢ်ဒိးဃီ, တဘျီဘျီလဲၤလၢ နိုင်ငံရေး ဘျီဘျီ ဘာသာရေး ဘျီဘျီ ပုဂ္ဂိုလ်ရေး ဘျီဘျီ, ယဒွးက့ၤတၢ်တဘၣ်လဲၣ်. ဘျီလၢကွဲးဘၣ်ဒ် ကွဲးလီၤ ကွဲးဒ်ကွဲးပှၤကညီကျိာ်ထဲထဲန့ၣ် နကွၢ်အတၢ် နမ့ၢ်ကနၣ်သီၣ်လၢအသီၣ်ထီၣ် နဖးဒီးအသီၣ်ဟးသီၣ်တလိၤလိာ်သးဒီး အတလဲၤလၢပှၤကညီကျိာ်လၢၤဘၣ်. နမ့ၢ်က့ၤကွၢ်ကွၢ်ဒီးယါက့ၤတဘၣ်လၢၤ, တဲဒၣ်ပတဲအ့ၣ်လိာ်စဲးတၢ်ဒၣ် ပတဲလီၤဖးတၢ်, ပတဲလီၤဖးတၢ် ပသးလဲၤတဲလီၤဖးဒ်လဲၣ် ဒီပုၢ်ဒီဝဲၢ်. တၢ်လီၤဖးလၢလ့ထံၣ်နီၣ်ကယဲၢ်ကၠိလၢ ခိၣ်ဖဲၣ်ဘီကၠိဧါ, ထံဖိကီၢ်ဖိတဲတၢ်အိၣ်ဧါ. ထံဖိကီၢ်ဖိခဲအံၤတဲတၢ်န့ၣ် အတဲတၢ်တဂၤအံၤတဂၤ နမ့ၢ်ကနၣ်အလီၤတံၢ်လီၤဆဲးန့ၣ် အနီၢ်အတၢ်ဂ့ၢ်မိၢ်ပှၢ်န့ၣ် ကညီဖိအံၤကဘၣ်ကၢကိၣ်လိာ်က့ၤသးလီၤ. ကဘၣ်သူၣ်ထီၣ်က့ၤထံကီၢ် ကဘၣ်အိၣ်ဃူအိၣ်ဖိးလီၤ. အရ့ဒိၣ်တၢ်တထံၣ်န့ၣ်လီၤ. အခဲအံၤန့ၣ် တၢ်လၢထံကီၢ်တဘ့ၣ်အပူၤန့ၣ် တၢ်ဘူၣ်တၢ်ဘါန့ၣ် ပတတဲလၢၤဘၣ်. နဟဲကွၢ်ထံကီၢ်လၢပအိၣ်အံၤန့ၣ် တၢ်ဘူၣ်တၢ်ဘါအိၣ် အိၣ်ဆိးလီၤ. အအံၤပှၤကညီဖိဟဲအိၣ် ပှၤကညီတ့ထီၣ်မီၤဒီးဖၠၣ်အီၤဒီးတၢ်အိၣ်ဒီးသီဘူၣ်သီခါ, ကီၢ်လၤဝါကတဲဝဲ ယဲယထံကီၢ်သီခါတအိၣ်ဘၣ် တဘၣ်အိၣ်ဘၣ်န့ၣ် ကီၢ်လၤဝါတဲဘျီဘျီ, တၢ်ထံကီၢ် တၢ်ဘူၣ်တၢ်ဘါစိာ် ကလုာ်ဒူၣ်စိာ်, တၢ်ဘူၣ်တၢ်ဘါအိၣ်မျိုးစိာ်, တၢ်ဘူၣ်တၢ်ဘါန့ၣ် မ့ၢ်တၢ်လၢအမၤဃူမၤဖိးတၢ်, တၢ်စူၢ်တၢ်နာ်န့ၣ် မၤဂ့ၤမၤဝါတၢ်, တၢ်စူၢ်တၢ်နာ်န့ၣ် တမၤလီၤဖးတၢ်ဘၣ်. မ့မ့ၢ်လၢတၢ်ဘူၣ်တၢ်ဘါမ့ၢ်အ့ၣ်လိာ်သးန့ၣ် ဘၣ်ဃးက့ၤဒီးထံကီၢ်ခိၣ်နၢ်, ထံကီၢ်ခိၣ်နၢ် ထံကီၢ်ပဒိၣ်ဟံးထီၣ်က့ၤမူဒါ မၤဃူမၤဖိးတၢ်, တၢ်ဘူၣ်တၢ်ဘါခဲလၢာ်န့ၣ် ကဘၣ်သဘျ့ဝဲ အဒိနဘါသီခါ နဘါတၢ်မလဲၣ် ဘါတၢ်မလဲၣ် တဂၤတၢ်စူၢ်တၢ်နာ် တမၤဘၣ်ဒိဘၣ်ထံးလိာ်သးဘၣ်. ဒ်သိးဝဲပဟဲအိၣ်န့ၣ် ပကိးလၢယဟိဝၤမ့ၢ် တၢ်မနုၤမနုၤဧါ ဟဲကျိးတြဲၤ, တဘျီခီၣ်နတအိးထီၣ်န့ၣ် နကွၢ်အံၤပှၤတၢ်ခါ တဘျီနတကျိးန့ၣ်ဘျီဝဲ တြံၤထီၣ်နနၤလံာ်စီဆှံတဘ့ၣ် တက့ဖိလၢနတြဲၤခိၣ်ထီၣ်က့ၤ, နတအိးထီၣ်န့ၣ်တြဲၤ တကနၣ်ဃုာ်နၤဘၣ်က့ၤ, ဒီး တၢ်တဂၤတဂၤန့ၣ် ပှၤကညီတဂၤဂၤတၢ်စူၢ်တၢ်နာ် အတပိာ်ခးလိာ် တထီဒုၣ်ထီဒါလိာ်သးဘၣ်. အဃိသတးန့ၣ် တၢ်လၢပအဲၣ်ဒိးတဲပပှၤကလုာ်န့ၣ် ဘၣ်ကီးလံ ဆၢကတီၢ်ဘၣ်လံ. အန့ၣ်ဒီး မဟါကန့ၣ် ပထံၣ်ဘၣ်ဒီးအခါပပာ်ဖျါထီၣ်တဲဒၣ်မ့ၢ် သုးခိၣ်ဒးဘီဟးဒွဲၣ် ပှၤသူၣ်ပှၤဒဲဟးဒွဲၣ်ဝဲဒၣ် KTLA အဒဲမနုၤ တၢ်ကျါန့ၣ် ပနၢ်တပၢၢ်ဘၣ် ပအိၣ်ယံၤအိၣ်ဟၢဘျီဒွးတဘၣ်. နာ်က့မ့ၢ်ဂ့ၤတမ့ၢ်ဂ့ၤ အမ့ၢ်မ့ၢ်ဂ့ၤ အတမ့ၢ်မ့ၢ်ဂ့ၤန့ၣ် ယဲယအဲၣ်ဒိးတဲလၢဆၢကတီၢ်ဘၣ်လံ. ပှၤလုၢ်ပှၤပှ့ၤအိၣ်ကိးဂၤဒဲးလီၤ. တၢ်ဆၢကတီၢ်ခဲန့ၣ် ပထီၣ်သ့ၣ်န့ၣ်ဒီး ပသးပှၢ်တဲ ပသးပှၢ်တၢ်ကတိၤဒိဝဲဒၣ် တၢ်လၢပှၤကညီန့ၣ် သ့ၣ်န့ၣ် ပအီၣ်န့ၣ် ပကွၢ်လၢအထံး ပှၤကညီန့ၣ် ပဘၣ်ကွၢ်လၢအတၢ်ဟူးတၢ်ဂဲၤ. အဃိသတးန့ၣ်ဒီး တၢ်ဆၢကတီၢ်ခဲန့ၣ် ဒီပုၢ်ဒီဝဲၢ် ဆၢကတီၢ်ဘၣ်နီၢ်ကီၢ်လၢ ပလိၣ်ဘၣ်က့ၤပပှၤကလုာ်ခိၣ်နၢ် အရ့ဒိၣ်လၢခိၣ်နၢ်မိၢ်ပၢ် လၢပမိၢ်ပၢ်ကိးလၢမိၢ်လၢပၢ်ကျါန့ၣ် ဒီးကဘၣ်ဆိကမိၣ်ထံက့ၤဝဲ, နဘၣ်သးကညီၤက့ၤအီၤ သုးမုၢ်သံၣ်ဘိလၢအဒုးတၢ်ယၤတၢ်သံကျါ, အသံဒ်မ့ၢ်ဂ့ၤ အဘၣ်က့ဘၣ်ကွဲးမ့ၢ်ဂ့ၤ ဒီးလၢအဟူးဂဲၤဒ်တ့ၢ်သ့ၣ်တဖၣ်မ့ၢ်ဂ့ၤဒီး အကတၢၢ်တၢၢ်သုတမ့ၢ်ကီအကလီလီၤ. ပှၤဖဲးကီခုးဒီး ပှၤဆၢကီလၢပှၤဘီၣ်ထီၣ်ဘၣ်ဘုဖီ, ပှၤထူကီစံၣ်ဒီး ပှၤဖျးကီစံၣ်ဒီး ပှၤဆၢကီလၢပှၤကွၢ်အီၤဘၣ်အီၤ, ပှၤဒူၣ်ကီထွံဒီး ပှၤဆၢကီလၢပှၤက့ၤအီၤဘၣ်ယုၢ်မဲာ်, ဒီးထံဖိကီၢ်ဖိဒ်ဒီး ဒ်သိးကီ အခိၣ်နၢ်ပှၤကလုာ် ပဒိၣ်ပှၤကမၤန့ၢ်ယဲထံကီၢ်ဒီး ဒ်ထံကီၢ်ခိၣ်နၢ်န့ၣ်လီၤဒီး မၤတ့ၢ်လံ. မၤတ့ၢ်လံ, ဒီး ဆၢထံၣ်ဂီၤထံ ဆၢထံၣ်ဂီၤကီၢ် ဆၢအိၣ်မုာ်အိၣ်ပၢၤဘၣ်. မ့ၢ်ဆါ ယဟဲက့ၤ ယလဲၤတၢ်မၤဝံၤ ယဟဲကတဲဘၣ်တၢ်ဒီးပှၤလၢပနၢ်ပၢၢ်ခိၣ်ပှၤ အဝဲသူကွၢ်ဝါ, သးကွၢ်လၢတၢ်ကစီၣ်န့ၣ် ပှၤဖီၣ်ဝဲဒၣ် အဝဲတတဲလၢ KTLA ဘၣ်, တဲဝဲသုးခိၣ်ကျၢၢ်နၢၤဒါပှၤ တဲ သးထံၣ်လၢ KNLA ဖီၣ်သုးခိၣ်ကျၢၢ်နၢၤဒါပှၤဂၤတဲဒၣ်မ့ၢ်အပျဲက့ၤကီးဝဲလံဧါတဲဒၣ်. ပှၤကညီဖိကဒဲကဒဲဘၣ်မၤလိာ်သးကန့ၣ်ဘၣ်လဲၣ်. ဒီးတဲသးဒုးန့ၢ်ထံဒုးန့ၢ်ကီၢ်ဒီး ပဝဲထံဖိကီၢ်ဖိတပိာ်လံနာ်က့ဒီး တၢ်ခိတၢ်သွဲဒၣ် အတပူၤဘၣ်ဒီးပမၤဒီး, ဒီးပဖိဒိၣ်ကၢ်လံၤဘၣ်သံမးကွဲးလၢ သးဖိဒိၣ်လဲၤသံဒ်လၢ ပှၤထီၣ်ဝဲဒၣ် အလၢကရံၣ်နံၣ်ပှၤထီၣ်ဝဲဒၣ် အလဲၤထီၣ်တၢ်လၢကရံၣ်နံၣ်မးကွဲး သးဖိဒိၣ်သံဖဲန့ၣ်တဂၤဒံး, ဒီး ပှၤသံတဂၤဂၤတဂၤဂၤဒီး တဲဒၣ်ဟူအီၤဒီးအံၣ်လိာ်လိာ်သး ဟူအီၤအံၣ်လိာ်လိာ်သး, ဒီးသးကွၢ်ဒီးသုးခိၣ်ကျၢၢ်နၢၤဒါတၢ်တဲလီၤတၢ်လၢ media ဒီး အတတဲတဲထီဒါမး ပှၤကူပှၤကညီဒီး အတဲဒၣ်ဒီးတဲလီၤဒ်သိး တဲဒၣ်တဲဒၣ်ဒ်သိးဖုဘီတဲတၢ်ဒီး ဖုဘီတဲဒၣ်ဒီး သုးခိၣ်ကျၢၢ်နၢၤဒါတဲဒၣ်န့ၣ် သးနာ်မုာ်ကတၢၢ်ဒီး သးနာ်ဒီးဘၣ်သူၣ်ဘၣ်သးဒီး မ့မ့ၢ်ခိၣ်နၢ်လီၢ်ခၢၣ်သးလၢ တၢ်မ့ၢ်ကွဲးထီၣ်လံာ်တဘျီဘျီ ပှၤမ့ၢ်တဲဒီး သးမ့ၢ်လူၤကွၢ်က့ၤအီၤဘျီဒီး အတၢ်တလိၣ်လိာ်သးဒီး ပဝဲထံဖိကီၢ်ဖိပတၢ်လိၣ်ဘၣ်ဒီး သးကဲထီၣ်က့ၤသးသးဒုးအံၣ်လိာ်တၢ်တဲဒၣ်. အဃိသတးန့ၣ် ယတဲဒီးသုကဲထံဖိကီၢ်ဖိသိးလၢထံလီၢ်ကီၢ်ပူၤန့ၣ် သုဘၣ်ကၠီၣ်မဲာ်အီၣ်နၤသု, တၢ်မ့ၢ်တဘၣ်သုဘၣ်ဂဲၤဆၢထၢၣ်တဲတကိးဒီးသု. ပမ့ၢ်တဲထံကီၢ်ချၢဒီး ပှၤတဲလၢကီၢ်ချၢမီၢ်တၢ်လီၤဒီး တဲဝဲပအိၣ်လၢကီၢ်ပူၤပတဲဘူးဧါ, ပမ့ၢ်တဲဘျီ ခိၣ်နၢ်တဲပဟးတဲနါစိၤဧါ, ပတသ့ၣ်ညါတၢ်ခိၣ်တၢ်ခံ ပဟးတဲနါစိၤဧါ, နတဲဆၢက့ၤတဘၣ်လၢၤတဲတဲ. ယတဲတလိၣ်နီတမံၤဘၣ်, နတဲတၢ်နဘၣ်တဲမ့ၢ်အါဂၤ, တၢ်ပှၤသးပှၢ်တဲထီထီၣ်က့ၤပတူအပျ့ၤ ယၤထီၣ်က့ၤပကွဲၤအပျ့ၤ အူတဂၤယုၢ်မ့ၢ်တသ့, အူခံဂၤယုၢ်မ့ၢ်တသ့, အူထီၣ်က့ၤခဲလၢာ်ခဲဆ့ အူတယုၢ်ယွၤအံၤကိၣ်ဒ့ ယွၤမ့ၢ်နၢ်ဟူယွၤဟဲက့ၤဒီး, အဃိဒီးပဘၣ်တဲ, တဲသကိး, နာ်က့ဒီး တဲလၢတၢ်လီၤမုၢ်လီၤဖးအဂ့ၢ်တဂ့ၤ, တဲလၢတၢ်ဃူတၢ်ဖိးအဂ့ၢ်, ဒီးလၢဝဲပတဲလၢတၢ်ဃူတၢ်ဖိး, ပတဲတၢ်တဃူတဖိးန့ၣ် တၢ်လဲၤထီၣ်လဲၤထီဝဲတန့ၢ်ဘၣ်. ထဲ KTLA တဖုန့ၣ်တသ့ဘၣ်, ထဲ KNLA တဖုတသ့ဘၣ်. အဃိဒ်သိးထါတဲန့ၣ် အူထီၣ်က့ၤခဲလၢာ်ခဲဆ့, ပအိၣ်လၢကီၢ်ပူၤဂ့ၤ ကီၢ်ချၢဂ့ၤ ထံဆၢဂ့ၤ ကီၢ်ဆၢဂ့ၤ လၢခူဂ့ၤ လၢဝ့ၢ်ဂ့ၤ, ပဘၣ်ထိၣ်ဃူထိၣ်ဖိးအသးလီၤ. ဆၢကတီၢ်ဘၣ်လံ, ပဒုၣ်ဒါအလဲၤနဲၣ်ကဲလံ ပလဲၤနဲၣ်, ပဒုၣ်ဒါအ့ၣ်အါကဲလံ ပအ့ၣ်အါလံ. ပမ့ၢ်တဃူလဲၣ်ဘျီန့ၣ်ဒီး အဆၢကတီၢ်ဘျီ, အဆၢကတီၢ် လၢဒုၣ်ဒါဝံၤဆၢထၢၣ်က့ၤအသးမ့ၢ်နံၤအသီတဝီဘျီန့ၣ်, တၢ်ပၢၢ်ဆၢန့ၣ် ယတဲနၤ နလဲၤကိးလီၤဝံကိးလီၤမီၢ်တညီဘၣ်. နာ်က့န့ၣ် ယတဲက ပပှၤကလုာ်လၢတဲဒၣ်ဒီးပှၤလၢကီၢ်ပူၤမ့ၢ်ကွၢ်ဒ်သိးယတဲပနၢ်ပၢၢ်ကွၢ်, ယတဲနကွၢ်ထံထံခိၣ်နၢ်တနီၤမး တမ့ၢ်ကိးဂၤဒဲးဘၣ်. အတၢ်မၤတခါအံၤန့ၣ် အတဖျါဒ်သိးလၢအကမၤန့ၢ်ထံမၤန့ၢ်ကီၢ်ဘၣ်. ဖျါဝဲဒၣ်လၢအစိၤဝဲန့ၣ် အဲၣ်ဒိးအီၣ်မၤအီၣ်မုၢ်ကျိၤဝဲၤကွာ် အဲၣ်ဒိးမၤအီၣ်ဟီၣ်ခိၣ်ပံာ်, ဒီးအဲၣ်ဒိးမၤလီၤပသူတၢ်ဒ်သိး မၤကမၣ်ဝဲထံဖိကီၢ်ဖိမဲာ် မၤလီၤကပုာ်ဝဲထံဖိကီၢ်ဖိအတၢ်ကွၢ်လီၤ. အနီၢ်နီၢ်တခီန့ၣ် အဲၣ်ဒိးမၤအီၣ်မုၢ်ကျိၤဝဲၤကွာ်ဒီး အဲၣ်ဒိးအီၣ်ဟီၣ်ခိၣ်ပံာ်လၢအစိၤလီၤ. မုၢ်တနံၤလၢ ထံဖိကီၢ်ဖိ မ့ၢ်ဒိးန့ၢ်က့ၤတၢ်ဘျုးတၢ်ဖှိၣ်လီၤန့ၣ် နကအီၣ်တၢ်မနုၤမးတအိၣ်ဘၣ်. အဃိဒီး အဃိနဘၣ်ကွၢ်ထံဒီး ဆၢကတီၢ်ခဲသုအိၣ်လၢကစၢၢ်ကလိနာ်က့ သုအိၣ်ဒီး internet သုဟးကွၢ်တၢ်ကစီၣ်ဝးတရံးလံ. အဃိတၢ်ဘၣ်တဘၣ်သုဘၣ်ဂဲၤဆၢထၢၣ်မ့ၢ်ဃူယတၢ်, ပမ့ၢ်တဃူဘၣ်န့ၣ် ပကတဲလီၤလၢကီၢ်ချၢမၤလီၤဖးတၢ်လီၤ. ပတဲတၢ်န့ၣ် ပတအဲၣ်ဒိးမၤလီၤ, ပတဲလၢပမၤလီၤဖးတမ့ၢ်ဘၣ်, ပတလီၤမၤလီၤဖးတၢ်ဘၣ်. ပတဲလၢတၢ်ဃူတၢ်ဖိး မၤသကိးလၢတၢ်ဃူတၢ်ဖိးအကျဲ အဆၢကတီၢ်ဘၣ်လံ. အအံၤ ပမ့ၢ်ဟူးဒီး နမ့ၢ်က့ၤလူၤကွၢ်ဃဲဃဲ အံၤဘျီ မဟါကလၢသုးခိၣ်ဒးဘီဟူးဟီၣ်ခါန့ၣ် ပထံၣ်ကမၣ်ထဲသုးခိၣ်ဒးဘီလီၤ. နနမ့ၢ်ကကွၢ်ထံထံန့ၣ် တမ့ၢ်သုးခိၣ်ဒးဘီဘၣ်. တဘၣ်ဃးသုးခိၣ်ဒးဘီတၢ်ကမၣ်ဘၣ်. သုးခိၣ်ဒးဘီန့ၣ် ကဲဝဲဒၣ်သုးလၢတၢ်ဖီလာ်လီၤ. အကဲဝဲလၢတၢ်ဖီလာ်အဃိဒီး လဲၤလၢတၢ်ကလုၢ်ဧါ, နကဲ ပှၤဟ့ၣ်နၤတၢ်ကလုၢ် နတမၤကသ့ဧါ နကဲသုးဒီး, အဃိဒီးဘၣ်ဃးလၢတၢ်ကလုၢ်ဖီခိၣ်လီၤ. အနီၢ်အခီၣ်ထံးန့ၣ် လိၣ်လၢအခီၣ်ထံးလီၤ. ပှၤဖျ့အခံန့ၣ်လဲၤလီၤ. အသီခွဲးအိၣ်အဃိန့ၣ်အဖျိးလီၤ, အသီခွဲးတအိၣ်အဃိန့ၣ်တဖျိးဘၣ်. ဒ်သိးကါတခိၣ်န့ၣ် နတနီ နတလဲၤအိးထီၣ်အသီခွဲး နနီဖျိးနီတဘျီဧါ. နမ့ၢ် နဝၤနုာ်လီၤအပူၤ နသီခွဲးမ့ၢ်တအိၣ် နမီကလဲၤဧါ. ခိၣ်နၢ်အိၣ်လၢလီၢ်ခံန့ၣ် ကဲထီၣ်သီခွဲး သုးမုၢ်သံၣ်ဘိန့ၣ် တၢ်ကလုၢ်ဖီခိၣ်ဘၣ်မၤဝဲ. အဃိန့ၣ် နပာ်ကမၣ်သုးခိၣ်ဒးဘီတသ့ဘၣ်. သုးခိၣ်ဒးဘီ နမ့ၢ်က့ၤကွၢ်လၢတၢ်အဲၣ်ထံအဲၣ်ကီၢ်အဲၣ်ပှၤကလုာ်န့ၣ် တူၢ်ဆါသးတပှၢ်လီၤ. ခိၣ်နၢ်ကျါအံၤ နမ့ၢ်က့ၤကွၢ်ခိၣ်နၢ်ဖိလၢအသူၣ်ဒူသးဒူခဲကျါအံၤ ဒ်သိးသုးက့ 5 န့ၣ် ပှၤသုးမုၢ်သံၣ်ဘိအံၤ, ဒ်သိးဖၣ်ပူၣ်န့ၣ် ပှၤသံဆံးအါလဲၣ်, ပဒိးန့ၢ်ဒီးတၢ်ဂီၤတၢ်ဖီၣ်ခဲလၢာ်, တၢ်ပှၤလဲၤလၢဖၣ်ပူၣ်ဒၣ်အိၣ်ဒီးပပုၢ်ပဝဲၢ်ပဆွေပမျိုးခဲလၢာ်, အတဲပၠးပှၤတၢ်ခဲလၢာ်လီၤ. မ်မ့ၢ်လၢပကတဲလီၤလၢ social media ဒီး ပကွၢ်တၢ်လၢအဝဲသ့ၣ်အဂီၢ် ပကွၢ်လၢပသုးမုၢ်သံၣ်ဘိအဂီၢ်, တၢ်ဂီၤတၢ်ဖီၣ်န့ၣ် တကြၢးပျၢ်လီၤ ပတပျၢ်လီၤဘၣ်လီၤ. အဃိသတးန့ၣ်ဒီး တၢ်ခဲလၢာ်န့ၣ်လိၣ်လၢအခိၣ်သ့ၣ်လီၤ. အခိၣ်သ့ၣ်လိၣ်ကတၢၢ်လီၤ. အဃိသတးအခိၣ်သ့ၣ်န့ၣ် ယအဲၣ်ဒိးတဲက့ၤလၢတခါလၢထံဖိကီၢ်ဖိဧၢ, ဆိကမိၣ်က့ၤအမ့ၢ်ထံ သုကအိၣ်မံခ့ကါအံၤတသ့လၢၤဘၣ်. တၢ်ဆၢကတီၢ်ခဲဆၢကတီၢ်ဂ့ၤ, ပသးပတဲလူၤခ့ဒီးကးနုာ်ဆူဒၢးတၢ်ညီမိၢ်ဆၢဒီးပၢၢ်တၢ်တုၤလၢဒၢးခီၣ်ထံးလံ, တဲဒၣ် တၢ်ကးဘၣ်သုတလဲၤလူၤခိးလၢတၢ်ကးဘၣ်ဟံၣ်ပူၤ ဆၢကတီၢ်ခဲန့ၣ်အပူၤကွံာ်န့ၣ် ဒုၣ်ဒါသူဝဲပပှၤကလုာ် မၤလီၤဖးပှၤ ဒွံးလိာ်ပှၤဘျီဒီး မၤလီၤပလီၢ်ခၢၣ်သး, လီၢ်ခၢၣ်သးလီၤန့ၣ် အနီၢ်ပှၤကညီလီၤ. ပှၤကညီမၤလီၤလီၤ ဘၣ်မနုၤလဲၣ် ဒုၣ်ဒါအိၣ်လၢအလီၢ်ခံ. အဃိသတးန့ၣ်ဒီး တၢ်ဆၢကတီၢ်ခဲအံၤန့ၣ် ပခိၣ်ပနၢ်အံၤန့ၣ် အကဲဝဲ ပခိၣ်ပနၢ်တမ့ၢ်ကိးဂၤဘၣ်တနီၤန့ၣ် အကဲဝဲ အဒ်သိးလီၤ ပှၤတဂၤဒီးအတအီၣ်တၢ်ဘၣ်ဒီး တၢ်ဒီသဒၢအီၤလၢတၢ်အၢတၢ်သီဘျီဒီး နကွၢ်ဒ်သိးပှၤဂီၢ်စၢၢ်ခိၣ်လိကျါ ဘၣ်တဲပှၤဝံပှၤနါ, လၢအပူၤကွံာ်တနီၤ ပတဲ အသူၣ်ပီၣ်သူၣ်ပျဲၤဧါ အမၤကမၣ်ဘၣ်ဝဲ, တနီၤကျါ အပာ်တၢ်စုညါ ပာ်လၢာ်ပာ်လ့ဧါ, ဘှဲၣ်ဆူးဘှဲၣ်ဆးဝဲကမၣ်ဘျီ, အတၢ်ဟးအီၣ်တုၤအီၣ်လီၤဘျီ တၢ်ယူၢ်လီၤလၢအမံၤ, အနီၢ်ကီၢ်ဒၣ် အကစၢ်ဒၣ်ပှၤကညီဖိဒ့ဒ့ဒီး အကအီၣ်ကီညီဝဲအီၣ်ဝဲသးတလီၤစ့ၢ်, ခီဖျိတၢ်အၢတၢ်သီအီၣ်ဘျီဒီး တၢ်ဒီသဒၢအသးလၢအီၣ်ဘျီဒီး တဲဒၣ်ပှၤတဂၤန့ၣ်အီၣ်ဘျီ ပဟူးအီၣ်ပှၤလဲၤမၤသံပှၤတဂၤန့ၣ် အနီၢ်ဒၣ် ပှၤမၤသံပှၤတဂၤန့ၣ် သံပှၤတဂၤန့ၣ်လီၤဒီး တၢ်အၢတၢ်သီဒုးတသံဒီး, ဒ်န့ၣ်အသိးခဲအံၤ နလဲၤမၤသံလၢ KTLA ဒီး သံ KTLA လၢဒုၣ်ဒါတသံနီတဂၤဒီး သံနပှၤကလုာ် ဆါကလါနပှၤကလုာ် လီၤစှၤနပှၤကလုာ်ဒီး တၢ်မးန့ၣ်မးမး မးဒုၣ်ဒါန့ၣ်, အဃိဒုၣ်ဒါန့ၣ်ခဲအံၤန့ၣ် ဟဲဒီသဒၢအသးလၢပပှၤကလုာ်ပှၤကညီ, ပှၤတနီၤတမ့ၢ်ကိးဂၤဒဲးဘၣ်, အိၣ်လၢခူလၢဝ့ၢ်မၤလိဘၣ်တၢ်လၢပယီၤ သုးမီၤစိရိၤထံရူၢ်ကီၢ်သဲး, ဒီးဒိၣ်ထီၣ်ဘၣ်လၢခူလၢဝ့ၢ်ဘၣ်ဘီၣ်ဘၣ်ညီ, ဟဲထီၣ်လၢကစၢၢ်ခိၣ်လိကျါဘျီ ဟဲတီခိၣ်ရိၣ်မဲဘျီ, လၢကစၢၢ်ခိၣ်လိကျါသ့ၣ်ညါလၢပှၤကစၢၢ်ခိၣ်လိကျါန့ၣ်, အကဲလီၤငတိငါအတဖျိလံာ်ဖျိလဲၢ်ဘၣ်ဒီး, ပှၤလွဲဒွံလွဲကဒါဒီးကနၣ်ဝဲဘၣ်လီၤခဲလၢာ် နမ့ၢ်က့ၤဆိကမိၣ်က့ၤထံထံ, နကွၢ်သုးမုၢ်သံၣ်ဘိဒ်သိးသုးက့ 5, သုးက့ 5 သုးခဲအံၤ, ဒ်သိးပသ့ၣ်ညါပတမုၢ်တခွါပဖိဒိၣ်ကၢ်လံၤကျါန့ၣ်, အဖျိလီၤတတီၤဖိခံတီၤဖိ, ဒီး ဒ်သိးလီၤနမ့ၢ်ကးကွၢ်ဒီး ပှၤတဲလဲၤဒီးလဲၤ ပှၤတဲဟဲက့ၤဟဲက့ၤ, ပှၤမ့ၢ်မၤပျံၤမၤဖုးအပျံၤဝဲ, တၢ်တမ့ၢ် ဒီးအကနၢ်ပၢၢ်ထံရူၢ်ကီၢ်သဲး အကနၢ်ပၢၢ်တၢ်ဒိၣ်တၢ်ယိာ်တအိၣ်, တၢ်ဒုၣ်ဒါဒၣ် သွံဃာ် သုးတဂၤတၢ်သွံဃာ်ဝဲသဘောတရား ကကနၣ်တၢ်လၢဒုၣ်ဒါန့ၣ်ကွၢ် အပူၤကွံာ်ဒုၣ်ဒါ အရိခီလီၤအိၣ်တခါ အလဲၤအိၣ်ကိးသဝီဖိ, သဝီဖိ အတၢ်လီၢ်တီၤန့ၣ် အဟံၣ်မ့ၢ်အမၤဒီးကရၢၢ်, ကရၢၢ်ဝါတရံးလဲၤအိၣ်တၢ် အလဲၤတဲလီၤတၢ်န့ၣ် ပယီၤသုးဖိန့ၣ်အိၣ်သၢပျ့ၤလီၤ. ဘျီအဝဲလဲၤတဲသကိးတၢ်ဒီးထံဖိကီၢ်ဖိန့ၣ် တၢ်တဲဒၣ်န့ၣ် ယနၢ်ပၢၢ်မးနီၤ, နၢ်ပၢၢ်တနီၤတဲဒၣ် တဲဒၣ်လၢ အအံၤပှၤမ့ၢ်ဟဲဆီၣ်တံၢ်မၤနၢၤသုန့ၣ်ဒီး သဘိၣ်မ့ၢ်ဟဲန့ၣ် တဘၣ်ပျဲဘၣ် တဘၣ်ဂုာ်ခံဘၣ်တဲဒၣ်, တဘၣ်ဂုာ်ခံလ့ၤတက့ၢ်ဘၣ်, နကဘၣ်အိၣ်ဒီးစံယိယ့တဲဒၣ်, တၢ်လၢနမ့ၢ် အဝဲဖဲအတဲတၢ်န့ၣ် ထွံၣ်ဒုဟဲမီၤကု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 ဒီး ထွံၣ်မီၤကၠိလၢ ဂၢၢ်ချၢဃံတဒု အဝဲတဲဒၣ်, အဝဲနဲၣ်ခီန့ၢ်ဝဲထွံၣ်ဒု တဲဝဲ လၢအဝဲအမီၤနၤကါအံၤန့ၣ် တဲဒၣ် တၢ်လၢနလဲၤတၢ်လီၢ်တတီၤတီၤန့ၣ် ပှၤအဲၣ်ဘၣ်နၤအိၣ် ပှၤသးဟ့နၤအိၣ် နာ်က့ပှၤလၢအသးဟ့နၤကျါန့ၣ်န့ၣ် ထီဘိန့ၣ် ဟ့ၣ်ဝဲဒိဒ်သိး ဝံဃာ်ဒီးမ့ၤ, မ့ၤဘိၣ်, ထွံၣ်လၢအမီၤနၤန့ၣ် နကွံာ်လီၤနၤမ့ၤန့ၣ် တဲဝဲတုၤလၢအီၣ်မ့ၤ, နဒုးအီၣ်မ့ၤအီၣ်ဝဲမ့ၢ်ဘှါဘျီန့ၣ်န့ၣ် နတီၢ်ဃီအခီၣ်ဃ့ဒီးနီၣ်တီၢ်နၤကစၢ်ဒၣ်လဲာ်တသ့ၣ်ညါဘၣ်တဲဒၣ်. အဃိသတးန့ၣ်ဒီး တၢ်လၢဒုၣ်ဒါန့ၣ်မၤတၢ်အိၣ်ဒီးစံယိယ့, တၢ်ဝဲမၤဝဲစံယိယ့ လူမှုရေး ဆက်ဆံရေး, အဝဲမၤဝဲမျိုးမျိုးလီၤဒုၣ်ဒါန့ၣ် တဲဒၣ် ဒ်နမ့ၢ်ပှၤသုးဖိတဂၤမ့ၢ်ကမျၢၢ်တဂၤန့ၣ် ထီဘိနဟါန့ၣ် နဘၣ်ကတီၤဃာ်သးလၢ တၢ်ပီးတၢ်လီလၢအလိၣ်, နလဲၤတၢ်လီၢ်တတီၤအံၤကတီၤန့ၣ် အလိၣ်မနုၤလဲၣ်ဒီး နမၤစၢၤအီၤ, နမၤအီၤ, အဒိမ့ၢ်လိၣ်ဟုသးနဟ့ၣ်အီၤဟုသး, အဲၣ်ဒိးတဲဝဲတၢ်ဒိ မ့ၢ်လိၣ်စ့နဟ့ၣ်အီၤစ့, မ့ၢ်လိၣ်တၢ်အီၣ်နဟ့ၣ်အီၤတၢ်အီၣ်, မ့ၢ်လိၣ်ဘီနီၣ်ထီနဟ့ၣ်အီၤဘီနီၣ်ထီ, ဟ့ၣ်ဝဲအဒိထွံၣ်ဒုမီၤနၤ, နလဲၤကွံာ်လီၤနၤမ့ၤန့ၣ်တဲဒၣ်, နကွံာ်လီၤနၤမ့ၤတုၤလၢအီၣ်မ့ၤတုၤလၢအမ့ၢ်ဘှါလီၤန့ၣ် တဲနတီၢ်သံအီၤန့ၣ် အ့ချ့လီၤတဲဒၣ်. အဃိသတးန့ၣ်ဒီး တၢ်လၢဒုၣ်ဒါန့ၣ် အသုးဖိတဂၤဒၣ်လဲာ်န့ၣ် ဟ့ၣ်ဝဲဒၣ်သဘောတရား ဟ့ၣ်ဝဲဒၣ် တၢ်လီၤတံၢ်လီၤဆဲး, ပဝဲပသုးမုၢ်သံၣ်ဘိတနီၤန့ၣ် အတနၢ်ပၢၢ်ထံရူၢ်ကီၢ်သဲး, အဒုးတၢ်န့ၣ် အိၣ်လီၤပှၤတဲလဲၤဒီးလဲၤ ဟဲက့ၤဒီးဟဲက့ၤ, ဒီး အတၢ်မနုၤတၢ်ကွၢ်စိ အဒိၣ်အထီတအိၣ်ဘၣ်. အပူၤကွံာ်လီၤ ယကၢ်ပူၤလီၤန့ၣ်, ယတဲပှၤဒါန့ၣ် နဒုးပသ့ၣ်ဂီၤဒၣ် နတၢ်ပညိၣ်ကီလဲၣ်, တဲဝဲတၢ်ပညိၣ်အိၣ်နီတမံၤအိၣ်, ပှၤတဲလဲၤခးပယီၤလဲၤခး ပှၤဟဲတဲဟဲက့ၤဒီးဟဲက့ၤ, ယတဲနမၤသ့ၣ်ဂီၤတၢ်ပၢၢ်ဆၢ အနံၣ်ပှဲၤန့ၣ် နတၢ်ပညိၣ်အိၣ်လီၤဒ်န့ၣ်လီၤ. တၢ်လၢတၢ်ပညိၣ်န့ၣ် တၢ်လၢတၢ်ပၢၢ်ဆၢန့ၣ် တမ့ၢ်တၢ်မုာ်တၢ်ပၢၤဘၣ်. တၢ်ပၢၢ်ဆၢန့ၣ်မ့ၢ်တၢ်တခါလၢ တၢ်ပၢၢ်ဆၢန့ၣ်မ့ၢ်ခီဖျိလၢဘၣ်တၢ်ဆီၣ်တံၢ်မၤနၢၤ ပပှၤကလုာ် တၢ်ဂုၢ်ပှၤဟီၣ်ခိၣ်ကပံာ် တၢ်ဂုၢ်ပထံဖိကီၢ်ဖိတၢ်မၤတရီပာ်အဃိန့ၣ် ပဂဲၤဆၢထၢၣ်ဒ်သိးပကမၤန့ၢ်က့ၤ တၢ်ခွဲးတၢ်ယာ်လၢ တၢ်ဒိၣ်သိတဖုန့ၣ်အစုပူၤ, ဒ်သိးပသုတမၤဘၣ်တၢ်ဒိၣ်သိတဂ့ၤန့ၣ်ဒီး ပနုာ်လီၤသုးန့ၣ် ပအိၣ်ဒီးနီၣ်တယၢ်တဘ့ၣ်, တၢ်လၢနီၣ်တယၢ်မ့ၢ်ဝဲပှၤဒီကလုာ်မဲာ်သး, ပယူးယီၣ်ပတဲလဲၣ်မဲာ်ညါ, တၢ်လၢအိၣ်လၢပမဲာ်ညါန့ၣ်တၢ်မနုၤလဲၣ်, ပနီၣ်တယၢ်, နီၣ်တယၢ်ဘ့ၣ်န့ၣ်မ့ၢ်ပှၤဒီကလုာ်မဲာ်သး, အဃိဒ်သိး နတီၢ်လီၤကွၢ် USA န့ၣ် ဖျါထီၣ်ဆိလၢအနီၣ်တယၢ်လီၤ. နတီၢ်လီၤကွၢ် Thailand န့ၣ် ဖျါထီၣ်ဆိလၢအနီၣ်တယၢ်, နတီၢ်လီၤ Burmese န့ၣ် ဖျါထီၣ်ဆိလၢအနီၣ်တယၢ်လီၤ. နတီၢ်လီၤကွၢ် Korea န့ၣ် ဖျါထီၣ်ဆိအနီၣ်တယၢ်လီၤ. ထံကီၢ်တဘ့ၣ်န့ၣ် အမဲာ်သးန့ၣ် မ့ၢ်ဒၣ်နီၣ်တယၢ်လီၤ. နမ့ၢ်တသ့ၣ်ညါပှၤတကလုာ်န့ၣ် နတီၢ်လီၤအထံကီၢ်မံၤန့ၣ် ဖျါထီၣ်လီၤ, အနီၣ်တယၢ်ဖျါထီၣ်ဘျီဃီလီၤ. တၢ်လၢနီၣ်တယၢ်မ့ၢ်ဝဲထံကီၢ်ဒီဘ့ၣ်အမဲာ်သး ဒီးမ့ၢ်ဝဲပပှၤဒီကလုာ်မဲာ်သး, တအိၣ်ဒီးတၢ်မဲာ်သူမဲာ်ဂီၤ, နယူးယီၣ်န့ၣ် နမၤအီၤလၢမဲာ်ညါပာ်သး, တၢ်အိၣ်လၢနမဲာ်ညါန့ၣ် နဘၣ်ပာ်သူၣ်ပာ်သးခီဖျိနပှၤကလုာ်, ဒီးနအိၣ်ညီအိၣ်မုာ် နဘၣ်ပာ်သူၣ်ပာ်သးအီၤ, ဒ်သိးကအိၣ်ညီအိၣ်မုာ်အဂီၢ်န့ၣ် နမူနဒါအိၣ်လၢနဖီၣ်တၢ်စုကဝဲၤန့ၣ်, နကဘၣ်ကၢဃာ်နထံဖိကီၢ်ဖိ နဘၣ်ကၢန့ၢ်နပှၤကလုာ်ဟီၣ်ခိၣ်ကပံာ်, တၢ်မ့ၢ်ဆီၣ်ဘံၣ်ဆီၣ်ဘၢအီၤ တၢ်မ့ၢ်မၤတရီပာ်န့ၣ် နဘၣ်ဆၢထၢၣ်လၢအဂီၢ်တဲာ်တဲာ်ဖျုဖျု, အဃိသတးန့ၣ် ပှၤသုးဖိတဂၤန့ၣ် အနီၣ်ထီဘိကဘၣ်အိၣ်ခံဘိ, တၢတဘိန့ၣ် အဘျၢ, အဘျၢတဘိန့ၣ် ဆွံၣ်မံၤခံဃ့ၢ်လၢတၢ်မ့ၢ်ဆီၣ်ဘံၣ်ဆီၣ်ဘၢအပှၤကလုာ်န့ၣ် ကဘၣ်ဆၢထၢၣ်ဘျၢဘျၢဒူဒူတီတီလိၤလိၤ, အက့ၣ်တဘိန့ၣ် တၢ်မ့ၢ်မၤအၢမၤသီအပှၤကလုာ် ဒ်သိး တၢ်ဆီၣ်ဘံၣ်ဆီၣ်ဘၢန့ၣ် ကဘၣ်ထုးက့ၤဝဲတုၤအနံၣ်, အဒ်သိးပှၤကွၢ်ပဟ့ၣ်တၢ်ဒိလၢပှၤကွၢ်သိတဂၤန့ၣ် အဝဲနီၣ်ထီဘိခံဘိ, အဘျၢတဘိအက့ၣ်တဘိ, အဘျၢတဘိန့ၣ် သိဖိမ့ၢ်လီၤတဲာ်တၢ်ပူၤန့ၣ် ကွၢ်ထီၣ်က့ၤဝဲဒၣ်, သိဖိမ့ၢ်လီၤတဲာ်တၢ်ပူၤန့ၣ် ကွၢ်ထီၣ်က့ၤဝဲဒၣ် မ့မ့ၢ်လၢအဘျၢဘိန့ၣ်ဒီး ဆွံၣ်မံၤခံဃ့ၢ်မ့ၢ်ဟဲအီၣ် အသိဖိမဲာ်တဲးလဲးဖိန့ၣ် အဝဲခီၣ်ဆၢဝဲဒၣ်လၢနီၣ်တီၢ်လၢအဘျၢတဘိ, နကဲတၢ်ပၢၢ်ဆၢန့ၣ် နကဲသုးတဂၤန့ၣ် နတၢ်လၢနပှၤကလုာ်ဖီခိၣ်န့ၣ် နနီၣ်ထီဘိကဘၣ်အိၣ်ခံဘိ, နတၢ်ပညိၣ်တၢ်ကွၢ်စိန့ၣ်ကဘၣ်အိၣ်လိၤလိၤ, ဆူ မ့ၢ်နဒုၣ်နဒါန့ၣ်ဘၣ်လိၤလိၤလီၤ နတဘၣ်သးကညီၤဘၣ်. တၢ်လၢနဒုၣ်ဒါန့ၣ်သးကညီၤအီၤန့ၣ် အတသးကညီၤလၢ်, အဃိပှၤသးပှၢ်တဲနသးကညီၤပျုၤန့ၣ် ဘၣ်ပျၢ်လၢပျုၤ, အဃိသတးန့ၣ် တၢ်လၢနဒုၣ်ဒါန့ၣ်သးကညီၤလီၤဒံးဘၣ်. မ့မ့ၢ်လၢနပှၤကလုာ်န့ၣ် နဘၣ်ဒိသူၣ်ဒိသးလၢအီၤ, ဘၣ်မနုၤနဒိသူၣ်ဒိလဲၣ် နယူးယီၣ်တ့ၢ်အီၤ အဝဲ လၢနနုာ်လီၤခီၣ်ထံးတဘျီဃီလၢတၢ်ပၢၢ်ဆၢ နနုာ်လီၤ နအီဝဲဒၣ် သ့ၣ်စးယံၤန့ၣ် ပာ်စၢၤလီၤဝဲဒၣ် နပှၤဒီကလုာ်န့ၣ်အိၣ်လၢနဖီခိၣ်လီၤ. ယမ့ၢ်အီ ယမ့ၢ်ကူၣ်ယပှၤကလုာ်လၢကျိန့ၣ် ယဘၣ်က့ၤလၢကျိ, ယမ့ၢ်ကူၣ်အီၤလၢထံ, ယမ့ၢ်ကူၣ်ထံလီၤလၢထံ, ယမ့ၢ်ကူၣ်အီၤလၢဒီ ယဘၣ်လၢဘျီ ကူၣ်လၢမ့ၣ်ပိၢ်ဘၣ်လၢမ့ၣ်ပိၢ်, ပအိၣ်ဒီးတၢ်အၢၣ်လီၤအီလီၤ အထံအနိ လီၤတံၢ်လီၤဆဲး, အဃိသတးန့ၣ်ဒီး ပအဲၣ်ဒိးတဲပပှၤကလုာ်ဆိကမိၣ်ဂ့ၤခဲအံၤ, တၢ်ဆၢကတီၢ်အိၣ်ဒံး, ပသးသမူအိၣ်ဒံးန့ၣ်, ပတၢ်ခွဲးတၢ်ယာ်အိၣ်ဒံး လၢပကဘၣ်ပီၢ်ယၢ်လီၤက့ၤသး ပကဘၣ်မၤသကိးက့ၤတၢ်. အခဲအံၤ ဒ်သိးပတဲမးကန့ၣ်, ကဲပသုးခိၣ်ဒးဘီ ကနုာ်လီၤတၢ်လီၢ်တလီၢ် နာ်က့အပှၤတလၢတပှဲၤဘၣ်, အ့ ခဲအံၤယူၢ်ခိၣ်နၢ်, ဒ်အကဲမုၢ်ကဲပၢ်အ့, သုးခိၣ်ကျၢၢ်နဒါ မၤလီၤနပှၤဖဲန့ၣ် 20, အ့, သုးခိၣ်ဆှံလ့ၣ် မၤလီၤဖဲန့ၣ် 20, အ့, သုးရိၣ်မဲခိၣ်ကျၢၢ်ခံဖုဘီ မၤလီၤနပှၤဖဲ, အ့, လၢသုးက့သၢမၤလီၤထဲန့ၣ် သုးက့ယဲၢ်မၤလီၤထဲန့ၣ်, သုးက့တၢမၤလီၤသ့ သုးက့ခံမၤလီၤ, ပာ်ဖှိၣ်လိာ်သးအ့ DKBA မၤထီၣ်နပှၤ, PC မၤထီၣ်နပှၤ, BGF မၤထီၣ်နပှၤ, ဘဲးတစံမ့ၢ်တလီၤဆီနာ်က့တလိၣ်ဘၣ်, ပမ့ၢ်ပှၤတကလုာ်ဃီလီၤ. နာ်က့ပတၢ်မိၣ်န့ၣ်သးလီလၢပပှၤကလုာ် အတၢ်သဘျ့အဂီၢ်လီၤ, တၢ်မုာ်တၢ်ခုၣ်အဂီၢ်လီၤ. ထုးထီၣ်သကိးလဲၤသကိး, ပဝ့ဒိၣ်န့ၢ်ဒံးကလုာ်ဒူၣ်ဖိအဂၤဒံး ကချ့ၣ်သ့ၣ် ရခၢၣ်သ့ၣ်, ပဝဲပှၤကညီပလီၤဖးပကလုာ်အိၣ် ပဖီၣ်တၢ်စုကဝဲၤဒူၣ်ပှဲၤန့ၣ်န့ၣ်, ကဲပလဲၤ, လဲၤဒုးတၢ်ဒီး, လဲၤသကိးအီၤ, ခီအခိၣ်နီၤ ခီအခံနီၤ ခီကပိာ်နီၤ ခီကပၤနီၤ, စံးလၢန့ၣ်တိ DKBA, စံးလၢန့ၣ်တိ PC, စံးလၢန့ၣ်တိ KTLA, စံးလၢန့ၣ်တိ KNDO, စံးလၢန့ၣ်တိ KNLA, စံးလၢန့ၣ်တိ BGF, အသးလဲၤစံးဖဲလဲၣ်, စံးဒီးတၢ်အီၣ်ကိာ်ပူၤလဲၣ်. အဃိဒ်သိးပတဲ ထွံၣ်မံၤ ခ့ယူၢ်လူအီၣ်ဘီၣ်သိၣ်န့ၣ် ကွၢ်လၢကီၢ်အဖရံကၣ်န့ၣ်, စံးပဲဝဲလၢဒုး စံးလၢတၢ်ခိၣ်ဒီး စံးလၢ ပနၢ်မံၤဒုးအစံၣ်လံန့ၣ် အတိၢ်ဒီးခ့ယုၢ် ဟဲက့ၤဂုၤက့ၤခ့တိၢ်ခ့ယုၢ် စံၣ်လံတိၢ်ယုၢ် ခွ့လီၤထံကျိအတိၢ်ဒီးတရ့ ဘၣ်သး တၢ်ဒုးအကျဲတကတၢၢ်ဒီး နစံၣ်လံန့ၣ် နတိၢ်ဒီး ခ့ယုၢ်ခီနၤ နစံၣ်လီၤလၢခ့ယုၢ်ကဒီး နစံၣ်လီၤလၢန့ၣ် ဘီၣ်သိၣ်ဝဲလၢတပိာ်ကျါတဒူၣ် တိၢ်ဝဲဒီးဘီၣ်သိၣ် စံၣ်ကျါန့ၣ် တိၢ်ဝဲဒီး ထွံၣ်မံ အကွ့လ့ကွ့လ့ဒီဒူၣ် စံၣ်ဒီးတိၢ် ဟဲက့ၤစံၣ်ဒီးတိၢ်ဝဲဒီးလၢ အန့ၣ်ဂၤ တၢ်သူ စံၣ်လီၤကးလၢထံကျိဒီးတိၢ်တမးဘျီဒၣ် ပနၢ်ဒုးအကျဲကတၢၢ်ဒီး ဒ်န့ၣ် စံၣ်လံန့ၣ်တိၢ်ဒီး DKBA ဂုၤက့ၤခံဟဲက့ၤစံၣ်လံတိၢ် PC ဂုၤခံစံၣ်လံတိၢ်လၢပယံၤအဲၣ် ဂုၤခံတိၢ်လၢ KNLA ဂုၤခံတိၢ်လၢ KNDO ဂုၤခံဒီးတိၢ်လၢ KTLA နမ့ၢ်အီၤလဲၤအပှၤသးလဲၤစံၣ်အဖဲလဲၣ် ယပူၤနီတထံၣ်ဘၣ်. ဘၣ်ဆၣ်နာ်က့ဒီး တမ့ၢ်တၢ်ဒ်န့ၣ်ဘၣ်. တဂၤဂၤဒီးအဲၣ်ဒိးဟံးအနၢၤ တဂၤဂၤအဲၣ်ဒိးဟံးအမျး တဂၤဂၤအဲၣ်ဒိးဒိၣ်စိ နထံဖိကီၢ်ဖိလၢတၢ်ဘၢၣ်စၢၤအတကိးဝဲအိၣ်ဝဲကသ့ဧါ. တၢ်သုဖီၣ်ဒီးတၢ်သုဝဲၤတသ့ သုထုးဒီးသုပှၤကလုာ်အထံဖိကီၢ်ဖိအဖိမုၣ်ဖိခွါဒီး သုသးကမၤန့ၢ်ထံကီၢ်ဒီး ဒီးထံဖိကီၢ်ဖိတတဲအါတၢ်ဒီး ထံဖိကီၢ်ဖိဟ့ၣ်လီၤ, ဟ့ၣ်လီၤဒီးတၢ်ခိဟ့ၣ်လီၤဒီးတၢ်သွဲ, ပှၤဟဲအိၣ်လၢထံဂၤကီၢ်ဂၤယံာ်စၢၤလၢာ်လံန့ၣ်, ပှၤကွၢ်က့ၤပလီၢ်ခံန့ၣ်, ပှၤမၤဒံး, ဒီးခိၣ်နၢ်တနီၤနီၤ လၢထံဂၤကီၢ်ဂၤ, တနီၤလၢဖီၣ်လိာ်စုဒီးထံဂၤကီၢ်ဂၤ ဂုာ်ကျဲးစၢးတဲသကိးဝဲဘၣ်ဃး ထံဂ့ၢ်ကီၢ်ဂ့ၢ်, ခိၣ်နၢ်မ့မ့ၢ်လၢသးမၤန့ၢ်ထံမၤန့ၢ်ကီၢ်ဒၣ် ဆၢကတီၢ်ခဲမ့ၢ်ဆၢကတီၢ်လၢအဂ့ၤကတၢၢ်လၢကျဲအိးထီၣ်နီၢ်ကီၢ်သးဒိၣ်ကတၢၢ်လၢ ပပှၤကလုာ်ကီၢ်လၢကနုာ်လီၤ တၢ်မၤနၢၤပျီလီၤ. န့ၣ်ဟဲတမ့ၢ် KTLA တဂ့ၤဘၣ်, KNU တဂ့ၤဘၣ်, PC တဂ့ၤဘၣ်, DKBA တဂ့ၤဘၣ်, BGF တဂ့ၤဘၣ်, တဂ့ၤနမ့ၢ်က့ၤကွၢ်န့ၣ်ဒီး ပှၤတလၢတပှဲၤနီတဂၤဘၣ်. တဘျီယတဲစဲးပှၤကညီတဘျီလံ, တဘျီပှၤဒီပုၢ်ဝဲၢ်ဝဲနွံဂၤ ဒီးခီဖျိလၢအမိၢ်ပၢ်န့ၣ် လဲၤပှ့ၤန့ၢ်အီၤ, လဲၤလၢဖၠါပူၤဟဲက့ၤကၠီၣ်န့ၢ်အီၤယၤ, ဒီးယၤဒီးကဟံးဝဲအလွဲၢ်တမျိုးဃီဒ်တအိၣ်က့ၤဘၣ်, အိၣ်ဒီးအကွ့လ့တနီၤ, အပာ်ကၠါတနီၤ, အဖီအိၣ်တနီၤ, အဝါပရူအိၣ်တနီၤ, ဟဲက့ၤကၠီၣ်ဘျီဒီး တနီၤကျါ အံၤလိာ်ဂၤသးနၤဧၢ, နပၢ်အဲၣ်နၤဒိၣ်, ပၢ်ပှ့ၤနၤယၤဘ့ၣ်အဝါ, သးပၢ်ပှ့ၤသးဘၣ်အသူဃာ်သးကွၢ်တဂ့ၤဘၣ်, န့ၣ် နပၢ်ပှ့ၤနၤဘၣ် အပၢ်ဒီးဖိမုၣ်ဖိခွါဧၢ, ပပှ့ၤန့ၢ်သုတၢ်အံၤ, အဝါဂ့ၤ အသူဂ့ၤ အဃးသံဂ့ၤ သုလုၢ်အီၤကလၢာ်ဒ်သိးသိးလီၤ. အတၢ်လီၤတိၢ်လီၤဆီ, တမ့ၢ်ဘၣ်, နအဲၣ်နဖိဂၤန့ၣ်ဒိၣ် နအဲၣ်ယၤဆံး, နအဲၣ်ယၤဆံးလၢနအံၤလိာ်သးလၢယၤအဃိန့ၣ်, အပၢ်တဲ အပၢ်ပိာ်ထီၣ်ကလုၢ်ဆိ, ကွၢ်လၢခဲမုၢ်ဆ့ၣ်မး ယအဲၣ်သုအဲၣ်ဒိၣ်အဲၣ်သုဆံး, နလီၤဖဲန့ၣ်လီၤ, မုၢ်ကဟဲထီၣ်လီၤ အပၢ်တဲလဲၤကျီလီၤစူၣ်ပဲဘိတဘိ လဲၤပဲလီၤစူၣ်ပဲဘိဘိလီၤ, မုၢ်ကဟဲထီၣ်လီၤ, ပၢ်တဲလဲၤလိလီၤသုယၤန့ၣ်, လဲၤပဲလီၤလၢတိၤဘိခိၣ်န့ၣ်, ပဲလီၤတရဲၣ်တဘ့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 ၣ်နွံဘ့ၣ်န့ၣ်, အလွဲၢ်အိၣ်ဒီး အလွဲၢ်ဘီနီၤ အလွဲၢ်ဝါနီၤ ဝဲၢ်သူနီၤ, ဘျီဒီးတုၤတၢ်ကိၢ်ဟဲ တၢ်ကိၢ်လီၤဘၣ်ဘျီဒီး အပၢ်တဲနကွၢ်သုယၤဒုလၢကၤန့ၣ် နကွၢ်တဲနပုၢ်အယၤန့ၣ် နတဲအဝါ နကွၢ်ဒုလၢကၤဝါ အဒုလၢကၤသူလီၤ. နဲနတၢ်အပရူန့ၣ် နကွၢ်ဒုလၢကၤပရူဧါ, တပရူဘၣ်သူလီၤ. ဒီးနဲနတၢ်အဂီၤန့ၣ် နကွၢ်ဒုလၢကၤဂီၤဧါ, တဂီၤဘၣ်သူလီၤ. နဲနတၢ်ဖီအိၣ်န့ၣ် နကွၢ်ဒုလၢကၤဖီအိၣ်ဧါ, ဒုလၢကၤဖီတအိၣ်ဘၣ်သူလီၤ. အပၢ်တဲယအဲၣ်သုဒ်သိးသုယၤဒုလၢကၤလီၤ. သုတၢ်လွဲၢ်မ့ၢ်ဒ်သိးဘၣ်ဆၣ်န့ၣ်က့ အဒုလၢကၤမ့ၢ်တၢ်တခါဃီလီၤအဃိန့ၣ် ယအဲၣ်သုဒ်သိးသိးလီၤ. အဃိသတးဒ်န့ၣ်အသိး ပခိၣ်ပနၢ်တနီၤအံၤကြၢးဆိကမိၣ်က့ၤလံ. ပကဲထီၣ်ပှၤကညီအံၤ ပမ့ၢ်တၢ်ဒ်သိးသိးလီၤ, တၢ်လီၤတိၢ်လီၤဆီဒိၣ်ဘၣ်. နီၢ်ကီၢ်ပတၢ်ဂဲၤထံဂဲၤကီၢ်န့ၣ် ခီဖျိလၢယံာ်ထၢအဃိသတးန့ၣ်ဒီး ယံာ်ထၢအဃိသတးန့ၣ်ဒီး တၢ်ကယူၢ်လီၤဝံၤပှၤကညီအဃိန့ၣ်ဒီး တၢ်တဘၣ်ထူသး တၢ်တဘၣ်ယွၤသး တၢ်တဘၣ်ကစၢၢ်စၢ်သး တၢ်ဘၣ်ကလိသးဘၣ်. ဒ်သိး မ့ၢ်အီၤလဲၣ် သုးမီၤစိရိၤစးထီၣ်ဝဲတၢ်ပၢၢ်ဆၢအခီၣ်ထံးလၢပှၤကညီပၢၢ်ဆၢန့ၣ် တဲဒၣ် ပှၤကသးကမၤတုၤပှၤကညီန့ၣ် မ့ၢ်အဲၣ်ဒိးထံၣ်န့ၣ် က့ၤကွၢ်လၢတၢ်ကွၢ်ကီအလီၢ်. ဘၣ်ဆၣ်နာ်က့ လၢတၢ်ကတိၤဒ်န့ၣ်အဖီခိၣ် တဘၣ်ထူသးယွၤသးဘၣ်အဃိန့ၣ် ဆှၢပပှၤကလုာ်လၢထံဂၤကီၢ်ဂၤ, ဆှၢပပှၤကလုာ်ထံဂၤကီၢ်ဂၤအဃိန့ၣ်ဒီး ပပှၤကလုာ်လၢအိၣ်လၢတၢ်ခီၣ်ထံးဆၢန့ၣ်ဒီး တနီၤကျါန့ၣ်တဲတၢ်တဘူၣ်ဘၣ်, တနီၤကျါဒီးတထံၣ်တၢ်ဘၣ်. ဘၣ်မနုၤလဲၣ် တၢ်လၢတၢ်ပှဲၤတအိၣ်ဒီးဘၣ်, တၢ်ပီးတၢ်လီလၢအကကွၢ်တၢ်လဲၤတၢ် internet free တအိၣ်ဘၣ်အဃိသတးန့ၣ် ခိၣ်နၢ်ဟူဂဲၤဒ်လဲၣ်, ထံဖိကီၢ်ဖိဟူဂဲၤဒ်လဲၣ်, သုးမုၢ်သံၣ်ဘိဟူဂဲၤဒ်လဲၣ် တသ့ၣ်ညါဘၣ်အဃိသတးန့ၣ် တၢ်ဆှၢပပှၤကလုာ်ထံဂၤကီၢ်ဂၤဒ်သိး အကကွၢ်က့ၤတၢ်လၢအလီၢ်ခံဒီးကထံၣ်က့ၤတၢ်အလွဲၢ်ဒီးကတဲဘၣ်က့ၤအဒီပုၢ်ဒီဝဲၢ်, ဒ်သိးတၢ်တဲဖိအလၢအတဖျၢၣ်လၢ ပတဲဝဲဒၣ်လၢ ပဒီပုၢ်ဝဲၢ်ကျီၢ်နီၣ်န့ၣ် ပမ့ၢ်တဲဒ်ထီမး ပကတဲလၢအဆိလီၤ. ဘျီန့ၣ်ဒီး ခ့ယုၢ်လီန့ၢ်အီၤလၢ ယကကျီၢ်န့ၢ်နီၢ်နီၢ်ဒီး မၤဘၢနမဲာ်, ဒီးအဝဲအၢၣ်လီၤဝဲလၢကဒုးအီၣ်ဝဲဒ်မုၢ်မံ, အဃိပှၤသးပှၢ်တဲန့ၣ်အံၤန့ၣ် ခ့ယုၢ်အဘၢ ခ့ယုၢ်ထီနစုနၢအဃိသတးန့ၣ်ဒီး အပုၢ်ဂၤမၤဘၢအမဲာ်လၢအစုညါသးလီၤဒီး အဝဲၢ်ဂၤကၢဘၢအမဲာ်ဒီး, ဘျီဝဲၢ်ကွၢ်လၢ အပုၢ်ဂၤကွၢ်တမ့ၢ်လၢ ပှၤပိာ်သးခွါတမ့ၢ်လၢခ့ယုၢ်ဒီး အပုၢ်ဂၤဂုာ်ခံ ခံဂုာ်ဂုာ်ခံစံၣ်စံၣ်တုၤလၢ တၢ်ဟၢယံာ်စၢၤလၢာ်လၢ ကစၢၢ်လၢအဒီကၠိဒီးအဝဲၢ်ဘျီတဲ တၢ်ကံၣ်လၢအသိအဝဲၢ်ဧၢ, တၢ်ကံၣ်လၢအဂီၢ်အဝဲၢ်ဧၢ, တၢ်ကအီၣ်နၤအဝဲၢ်ဧၢ, တၢ်ကအီနၤအဝဲၢ်ဧၢ, ဒ်န့ၣ်အသိး ပဝဲပအိၣ်လၢဟဲဘျီပကွၢ်ပပှၤကလုာ်န့ၣ်ဒီး ပဒုၣ်ပဒါအံၤတမ့ၢ်လၢ အကအဲၣ်ပှၤကွံပှၤဘၣ်, ကအီၣ်ပှၤကယူၢ်လီၤပှၤအဃိ ပတဲဘၣ်ပပှၤကလုာ်, ဘၣ်လံ, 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 ပဒုၣ်ပဒါန့ၣ် လံာ်ပှၤလၢမိၢ်ကၠိ လံာ်ပှၤလၢပၢ်ကၠိ လံာ်ပှၤလၢဖုကၠိ လံာ်ပှၤလၢဖံကၠိ အကတၢၢ်တအိၣ်ဘၣ်, ဒီးပတဲဘၣ်ပပှၤကလုာ်, ပပှၤကလုာ်ဝဲဒီးတဲလၢပှၤအိၣ်လၢထံဂၤကီၢ်ဂၤဒီး ပတသ့ၣ်ညါမုၢ်ထီၣ် ပသ့ၣ်ညါမုၢ်နုာ် ဟဲက့ၤလီၤကွၢ်, ခိၣ်နၢ်မၤလၢာ်သးအီၣ်သူမ့ၢ် တမၤဘၣ်န့ၣ် ပတတဲဘၣ် မၤဒီးဟီ, ပှၤသးပှၢ်တဲဒၣ် တၢ်လၢ တၢ်မၤန့ၣ် နမ့ၢ်တသ့ၣ်ညါကျိၤကျဲ နမၤလၢာ်ကလီတၢ်ဆၢကတီၢ်လီၤ. အဃိသတးဒီး ပဖုသရိာ်မဲခိၣ်ကျၢၢ်တဲလဲၣ် တၢ်နဘျးဆါတသ့န့ၣ် လၢာ်ဂီၤလီၤဝးလီၤ. နပိာ်ဃဲးတသ့န့ၣ် လၢာ်ဂီၤထး နဂုာ်ဃိတသ့လၢာ်ဂီၤသွါ, အအံၤပှၤဖိမုၣ်ဖိခွါလၢာ်လံဆံးအါလံလဲၣ်. တၢ်ဂၤသွံၣ်ဂၤကၠီအံၤ အကတၢၢ်တအိၣ်နီတဘျီ တၢ် 76 နံၣ်န့ၣ် ပှၤသးသမူဟးထီၣ်ဆံးအါလဲၣ်. ပှၤကညီအံၤလၢတၢ်ဂဲၤထံဂဲၤကီၢ်ဒီးဃုာ်ဒီးထံဖိကီၢ်ဖိသုးမုၢ်သံၣ်ဘိန့ၣ် နမ့မ့ၢ်လၢနသးကူအီၤအကိာ်ဘိဒီး နဒီဃာ် နဒီလီၤဃာ် နခူၣ်လီၤ နတ့န့ၢ်ကမါဖးဒိၣ်တဖျၢၣ်ဒီး နလူလီၤပူၤဃီန့ၣ် ကဲထီၣ်ကမါဖးဒိၣ်တဖျၢၣ်လၢနလီၤအုၣ်သံလၢအပူၤ လၢကထိသ့လံ. နမ့ၢ်ဒုးကဲလၢထံကျိ ကဲထံကျိဖးဒိၣ်တဘိလံ. ဒီးနမ့ၢ်စူးပူၤအစိၤန့ၣ် ကဲထီၣ်ကစၢၢ်ဖးဒိၣ်တဖျၢၣ်လၢ နထီၣ်က့ၤအီၤဒီမုၢ်ထူၣ်တပၤဘၣ်. အဃိန့ၣ် လၢာ်ထဲလံလဲၣ်, တၢ်တကဲထီၣ်လိၣ်ထီၣ်နီတမံၤဘၣ် ခီဖျိလၢ အကျိၤတဘၣ်ကျဲတဘၣ်အဃိန့ၣ် အဒ်သိးခဲဆၢကတီၢ်ခဲအံၤဘျီ နမ့ၢ်က့ၤကွၢ်လၢတၢ်အိၣ်သးဖီခိၣ်န့ၣ် တၢ်ဟူးတၢ်ဂဲၤခဲန့ၣ် ထံဖိကီၢ်ဖိမ့ၢ်ခိၣ်နၢ်တနီၤမ့ၢ်ဂ့ၤ သုးမုၢ်သံၣ်ဘိမ့ၢ်တကွၢ်ထံဝဲန့ၣ် ပတၢ်ပၢၢ်ဆၢအမ့ၢ်ကတၢၢ်တဘျီညါ ကတၢၢ်လၢတၢ်သးအုးအတၢ်ကတၢၢ် တမ့ၢ်လၢတၢ်သးခုအတၢ်ကတၢၢ်. ဒုၣ်ဒါသူဝဲဒၣ်နံပြံယဲၢ် သူဝဲဒၣ်ထံရူၢ်ကီၢ်သဲးတဝီညါအံၤန့ၣ် သူဝဲဒၣ်လၢက့ ဒီးဖူသူဝဲပှၤကညီမဲာ် ဒီးသူဝဲဒၣ် ပယီၤဖိဒၣ် အနုပညာ လီၤပျံၤဒိၣ်ကတၢၢ်လီၤ. အဃိဒၣ် တၢ်လီၤပျံၤအဃိန့ၣ် ပှၤကညီဒဲဒဲး မၤသံလိာ်သးတထၢတထၢထၢ ပတုၤလၢခဲအံၤလီၤ. အဃိန့ၣ် ကွၢ်ဒံးမးကွၢ်ဒံး ပတဲသုးခိၣ်ဒးဘီဖီၣ်ပှၤကညီန့ၣ် တအါနီၢ်နီၢ်တမ့ၢ်သုးခိၣ်ဒးဘီဘၣ် နက့ၤပာ်အိၣ်လၢအလီၢ်ခံအဃိပှၤမၢအီၤ. အဃိသတးန့ၣ် သုးခိၣ်ဒးဘီ နကမၢအဖီၣ်အပှၤကလုာ်မၤပှၤကလုာ် နဆိကမိၣ်ကွၢ် ယါပသံဒုၣ်ဒါ သုးက့ဃုကလၢၤ ပကိးကီၢ်ပြးသုးကျိၤ ကီၢ်ပြးသုးကျိၤ လၢတၢ်လီၢ်တီတီ တပဲာ်တဘၣ်ဂီၢ်ဒီး မၤဝဲလဲၤဃာ်ဃ့လံဒီး အကမၤက့ၤအပှၤကလုာ်ဒ်န့ၣ်န့ၣ် တၢ်မ့ၢ်တမၢန့ၢ်ဆီၣ်ခံအီၤန့ၣ် ယဆိကမိၣ်အတမၤဝဲအသးတလီၤဘၣ်. ဘၣ်မနုၤလဲၣ်န့ၣ် အတၢ်ဂဲၤကလိာ်ပှဲၤန့ၣ်န့ၣ် အပှၤကလုာ်လၢထံချၢကီၢ်ချၢ တၢ်ဆီၣ်ထွဲတခီလီၤဘၣ် ဒ်သိးပတဲမးကလၢပှၤမး ပအိၣ်တၢ်လီၢ်ဝဲန့ၣ် ပဆီၣ်ထွဲဒ်ထီၣ်ဘး 4 ကလး 5 ကလးဒံး တမ့ၢ်လၢယၤတဂၤဘၣ်မး ခီဖျိလၢပှၤအါဂၤပာ်ဖှိၣ် ပဆှၢလီၤတဘျီန့ၣ် 3 ကလးဘျဲၣ် မၤကဘျီန့ၣ် 2 ကလးဘျဲၣ် အန့ၣ်ပှၤ ပှ့ၤအီၣ်တၢ်အီၣ်တၢ်အီ ပှ့ၤအီၣ်ဘုဘ့ၣ်ဟုသး ပှ့ၤအီၣ်ဒံးဒၢညၣ်ဒၢ ပှ့ၤအီၣ်ဘၣ်သူမါမးန့ၣ် ပန့ၢ်က့ၤတၢ်ဂီၤတၢ်ဖီၣ်ခဲလၢာ် အပှၤဘၣ်ဒိဘၣ်ထံးဆံးအါလဲၣ်န့ၣ် အဂီၤဖီၣ်ပှဲၤပ Facebook လီၤ. ပှၤဆှၢန့ၢ်ပှၤခဲလၢာ်လီၤ. မ်ပတရၤလီၤလၢ media ဘၣ်တခါလီၤ. အဃိသတးန့ၣ်ဒီး ပတအိၣ်ဒီးတၢ်ဒူၣ်တၢ်ဆၢလၢအဝဲသ့ၣ်အဖီခိၣ်ဘၣ်. ယဲယကမၤစၢၤလၢ KTLA လၢယတအဲၣ်ဒိးမၤစၢၤ KNLA န့ၣ် ပတၢ်ပာ်သးတအိၣ်ကန့ၣ် ပကဲကမျၢၢ် ပလီၢ်ကီပှၤကိးဖုဒဲး KTLA ပပှၤကလုာ် KNLA ပပှၤကလုာ် KNDO ပပှၤကလုာ် PC ပပှၤကလုာ် DKBA ပပှၤကလုာ် BGF ပပှၤကလုာ် DKBA စတံဧါ DKBA ဘိၣ်ကၠီၣ်သဲဧါ DKBA မတၤလဲၣ် ပပှၤကလုာ်ခဲလၢာ်လီၤ. နာ်က့န့ၣ် တၢ်ခဲလၢာ်န့ၣ် အခိၣ်သ့ၣ် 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 ပလိၣ်ဘၣ်လၢအခိၣ်သ့ၣ်မၤဂၢၢ်မၤကျၢၤက့ၤတၢ် ဒီးကွၢ်ထံအပဒုၣ်ပဒါန့ၣ်တမ့ၢ်လၢအအဲၣ်ပှၤ ဒုၣ်ဒါန့ၣ်တမ့ၢ်လၢအအဲၣ်ပှၤဘၣ်. အဃိသတးန့ၣ်ဒီး ဘၣ်ပာ်သူၣ်ပာ်သးက့ၤတခါ အဃိယအဲၣ်ဒိးတဲယပှၤကလုာ် အဆၢကတီၢ်ဘၣ်လံ အဆၢကတီၢ်ဘၣ်လံ တနီၤနီၤကွဲးလီၤဝဲဒၣ်လၢ KTLA န့ၣ် မၤလီၤမုၢ်လီၤဖးတၢ် မၤသ့ၣ်ဖးမၤဝၤလဲတၢ် ဘၣ်မၤဝဲလၢပျိတုၤဒီးလၢအဒံၣ်ဖိမၤဘၣ်ဘၣ်ပျိပလၢအချံအသၣ် အဃိန့ၣ် ယတဲဘၣ်တၢ်ဒီးသုးခိၣ်တဂၤ အဝဲအိၣ်လၢသုးက့လွံၢ်လီၤ. အ Facebook အိၣ်လၢယအိၣ်လီၤ မၤကယသးဒိၣ် ဘၣ်လၢယလဲၤတဲတၢ်ဒီး ဘၣ်လၢ ယမၤတၢ်ဒီးအိၣ်ဒီးကီၢ်ဘုၣ်ကီၢ်လၤဘျီဒီး ယဟဲက့ၤထီၣ်ဘြ့လီၤဒီး အကိးယၤဒီး ယထံၣ်လၢအကိးယၤလီၤဘျီ ယကိးကဒါက့ၤ ဘျီယတဲအီၤဘျီဒီး အဝဲသးပှ့ၤထီၣ်တၢ်ဘျီ တဲယၤလၢ KTLA န့ၣ် ဘၣ်မၤပျိးပတုာ်လၢဒံးဖိဖိလံၤခဲလၢာ်ဒီး အထံဖိကီၢ်ဖိကမျၢၢ်ခဲလၢာ်လီၤတဲဒၣ်. မ့ၢ်ယတဲနကဲခိၣ်ကဲနၢ် နကဲပှၤကညီဖီၣ်တၢ်သုဝဲ နတၢ်ထံၣ်မ့ၢ်အိၣ်လီၤကန့ၣ် ယသးပှံာ်ဒီး ယကဲကမျၢၢ်တဂၤလီၤ. တၢ်ဒ်သိးယတူၢ်လိာ်တသ့လၢၤဘၣ်. ကညီဖိမၤလိာ်သး ယတူၢ်လိာ်တသ့အဃိသတးန့ၣ် ယသးပှံာ်ယဆိၣ်ချုးတထံၣ်ခံထံၣ်. နာ်က့ဒီးလံာ်စီဆှံတဲဒၣ် သးမ့ၢ်ဒိၣ်နာ်က့ တဘၣ်ဒုးလီၤနုာ်မုၢ်တဂ့ၤ သးပနီၣ်သး တိၢ်တချုးဒီး ဆိၣ်တဖှိၣ်အချုးတထံၣ်. နာ်က့ဒီး ဆိၣ်နာ်က့ဒီး ခွံလၢ်က့ၤလီၤမး. ယသးတဂ့ၤ ယတၢ် သုကဲခိၣ်ကဲနၢ် သုတၢ်ပာ်သးမ့ၢ်အိၣ်ကန့ၣ် သုတၢ်ပၢၢ်ဆၢမ့ၢ်နံၤလၢသုစိၤန့ၣ် ကူးယကိာ်ဘိတဃဲး. အဃိသတးန့ၣ် ယတလီၢ်ကီလၢယပှၤကလုာ်န့ၣ် တီၢ်သံတီၢ်ဆါလိာ်သးကန့ၣ်ဘၣ်. ယဆၢမုၢ်လၢ်လၢကလဲၤဃူလဲၤဖိး, အခဲအံၤပတဲလၢ ပမ့ၢ်နၢ်ဟူလၢ KTLA ပ KNU ခိၣ်နၢ်ကိးတတြီထီၣ်လံ, ပကလဲၤတၢ်လီၢ်တလီၢ်အံၤ KTLA ပာ်, PC ပာ်, BGF ပာ်, DKBA ပာ်, KTLA ပာ်, KNLA ပာ်, ဂၢၢ်ကီၢ်ဂၢၢ်သးဂၢၢ်ဒၢးပာ်, ပသးကခုထဲလဲၣ်. ဒီးလဲၤဘျီဒီးလဲၤတဂၤ လဲၤနာ်က့လဲၤဃုာ်ဒီး အဆၢကတီၢ်ဘၣ်ဒီး ဟဲက့ၤတဂၤလၢသုးထံၣ် တဂၤလၢသုးထံၣ် တဂၤလၢသုးက့ တဂၤလၢသုးက့, နဲ KTLA န့ၣ် က့ၤလၢ KTLA, KNDO က့ၤလၢ KNDO, PC က့ၤလၢ PC ခိၣ်နၢ်အိၣ် က့ၤလၢတၢ်ရဲၣ်တၢ်ကျဲၤတဖုတဖု, နာ်က့န့ၣ် တၢ်လၢသုးထံကီၢ်တဘ့ၣ်န့ၣ် အသုးန့ၣ် အမျိုးမျိုးလီၤ အဘဲၣ်စံအကလုာ်ကလုာ်လီၤ. ထဲလီၤယိၤကီၢ်နကွၢ်သုးန့ၣ် ထါဖးထါက့ၣ်အမ့ၢ် အီၣ်စီၣ်အမ့ၢ် တၢ်မနုၤမနုၤ သုးန့ၣ်အိၣ်ကလုာ်ကလုာ်လီၤ. အဘဲၣ်စံတဂၤလိာ်သးဘၣ်. နဟဲကွၢ်လၢထံကီၢ်လၢနာ်က့ အဘဲၣ်စံအိၣ်ကလုာ်ကလုာ်လီၤ. သ့ၣ်ပှၢ်န့ၣ် သ့ၣ်ပှၢ်အိၣ်ခံကလုာ်, သ့ၣ်ပှၢ်ဘၣ်ဃးလၢ အကွၢ်ဆွဲဆၣ်ဖိကီၢ်ဖိအိၣ်တကလုာ်, အကွၢ်ဘၣ်ဃးလၢဂုၢ်လၢဒါအိၣ် ဘၣ်ဃးလၢ အဒ်သိးနမ့ၢ်ထံၣ်ဂုၢ်ထံၣ်ဒါန့ၣ် နဘၣ်ကိးပလံး, ပလံးလၢအကွၢ်ထွဲဘၣ်ဃးဂုၢ်ဒါအိၣ် ဘၣ်ဃးတၢ် ဒ်သိးကသံၣ်သရၣ်လၢ အကူဘၣ်ဃးလၢဂုၢ်လၢဒါအိၣ် ကူတၢ်လၢထွံၣ်အိၣ် ကူတၢ်လၢသးမံညီအိၣ် တၢ်လၢထံကီၢ်တဘ့ၣ်အလၢပှဲၤန့ၣ် အသုးမုၢ်သံၣ်ဘိလၢပှဲၤကိးခါဒဲးလီၤ. နဘၣ်ကိးတခါလၢကျိၤတခါလၢကျိၤ, နကိး emergency နကိးနါဝါဝါလီၤဒီး နမ့ၢ်တဲပၠးဒီး အဝဲကိးဒီးကၠီၤ ပှၤလၢအဘၣ်မူဘၣ်ဒါတပတီၢ်ပတီၢ်, နလဲၤကွဲးနသးမ့ၢ်ဘၣ်ဃးလၢမဲန့ၣ် ဟဲလၢမဲသရၣ်, မ့ၢ်ဘၣ်ဃးလၢသူၣ် ဟဲလၢသူၣ်သရၣ်လီၤ. အတမၤဆူၣ်လိာ်သးလၢတၢ်ဂၤ နာ်က့မ့ၢ်ဘၣ်ဃးလၢတၢ်မၤသကိးန့ၣ် မ့ၢ်ဒၣ်ထံကီၢ်တဘ့ၣ်ဃီ အပှၤမၤသကိးတၢ်ဖိလီၤ. အဃိသတးန့ၣ် ပဝဲန့ၣ်ပလိၣ်ဘၣ်ကန့ၣ်, ပတဲဒၣ်ဒီး ပှၤကညီတနီၤနီၤတနၢ်ပၢၢ်တဲဒၣ် ပအဲၣ်ထဲ KTLA ထဲ KTLA, ထဲ KTLA ဖုန့ၣ်တကဲထီၣ်တၢ်ဘၣ်. ထဲ KNLA တဖုတကဲထီၣ်တၢ်ဘၣ်. ထဲ PC တဖုတကဲထီၣ်ဘၣ်, ကဲ DKB တဖုတကဲ, ကဲ PA တဖုတကဲဘၣ်. ပကဲပှၤကညီဒ်သိးန့ၣ် အခိၣ်သ့ၣ်န့ၣ်ကဘၣ်ဝဲတလိၣ်လီၤ. အခိၣ်သ့ၣ်တလိၣ်န့ၣ် ကဘၣ်မ့ၢ်တၢ်ပညိၣ်တခါဃီလၢပပှၤကလုာ် ပမိၢ်ပၢ်ဖံဖုဒါလီၤတံၢ်ဝဲကီၢ်သူလ့ၤလီၤ. ပမ့ၢ်ပှၤတကလုာ်ဖးဒိၣ်ဒီး အအံၤပှၤဟဲအိၣ်လၢထံကီၢ်ဝဲအပူၤ ပှၤနီၣ်လိကဘီယူၤအိၣ်လံ, ပှၤနီၣ်လိထဲးမုၢ်ထဲးကါအိၣ်လံ, ပှၤနီၣ်လိကဘီဖးဒိၣ်လၢပီၣ်လဲၣ်ပူၤအိၣ်လံ, ပှၤကဲခိၣ်ကဲနၢ်, ပှၤတီခိၣ်ရိၣ်မဲတၢ်လၢ တၢ်ဆါဟံၣ်ဆါဒၢးလၢရူလၢတ့အိၣ်ခဲလၢာ်လံ, ဖျိထီၣ်ပီၣ်ရီအိၣ်က့ၤ, ဖျိထီၣ်လီယၢၤအိၣ်က့ၤ, ဖျိထီၣ် engineer အိၣ်က့ၤ, ဖျိထီၣ်လၢ ဘၣ် business တၢ်သူၣ်တၢ်ဖျး ဘၣ်ဃးမွေးမြူရေး, စိုက်ပျိုးရေး ဘၣ်ဃးလၢ အန့ၣ်ဂၤ တၢ်လဲၤတၢ်ဆါအိၣ်လုာ်လုာ်လံ. ပပှၤကလုာ်အံၤဖျိစိဒီဒူၣ်လံ. အလိၣ်ဒၣ်လၢခိၣ်နၢ်န့ၣ် ကဘၣ်ဃုက့ၤတၢ်ဒီး ကဘၣ်မၤဂၢၢ်မၤကျၢၤက့ၤတၢ်လီၤ. အအံၤကီၢ်ပယီၤပူၤလၢပပှၤကလုာ်လၢခိလၢဝ့ၢ် အဖျိထီၣ် ဘၣ်ဃးတၢ်ဒ့တၢ်အူတၢ်စံၣ်တဲၤတဲလီၤ တၢ်သူၣ်ဝံၣ်သးဆၢ ဘၣ်ဃးဒီမုၢ်ဒီကထၢၣ် ပပှၤကလုာ်ဖျိစိဒီဒူၣ်ခီဖျိလၢပထံပကီၢ်အဃိန့ၣ် ဘၣ်တၢ်ဆီၣ်ဘံၣ်ဆီၣ်ဘၢပှၤ. နပှၤထိသ့ဧါဒီး နဘၣ်အဘူးတၢၢ်ဒ်သိးလၢညါသိလ့အူ ပှၤလၢအထိဒီးမံၤဟူသၣ်ဖျါကီၢ်ပယီၤလၢညါန့ၣ် အဒၣ်ပှၤကညီဖိ ဘၣ်ကၤထီၣ်ပယီၤဆ့ကၤ ပှၤထံၣ်ဝဲလၢ Burmese န့ၣ် ပှၤတထံၣ်ဝဲလၢ Karen နီတဘျီဒီး နကွၢ်ဒ်သိးယထံၣ်ပှၤမၤက ယထံၣ်မၤကပှၤဂဲၤ computer တဂၤ ကွဲးလီၤဝဲဒၣ် Thailand ဖျါထီၣ်လၢ ယိၤကီၢ်နီၣ်တယၢ် ကွဲးလီၤဝဲဒၣ် Burmese ဖျါထီၣ်လၢ အန့ၣ်ဂၤ ကီၢ်ပယီၤနီၣ်တယၢ် ကွဲးလီၤဝဲဒၣ်ကီၢ်သူလ့ၤ ပှၤလံၤမးတဖျါထီၣ်ဘၣ်. အတၢ်နထံနကီၢ်အတဖျါထီၣ်လၢ international တၢ်တသ့မၤပျူၤနၤလၢနအိၣ်ဒီးထံဒီးကီၢ် နနီၣ်တယၢ်ဖျါလၢဟီၣ်ခိၣ်ဒီဖျၢၣ်သ့နီတဘျီဘၣ်. နလဲၤတီၢ်လီၤလၢ Google ပူၤ နလဲၤတီၢ်လီၤ Thailand ဒီးဖျါထီၣ်ဝဲယိၤကီၢ်နီၣ်တယၢ်န့ၣ်, နတီၢ်လီၤလၢ USA ဒီးဖျါထီၣ်ဝဲအမဲရကၤ, နတီၢ်လီၤ Japan ဒီးဖျါထီၣ်ဝဲဖုၣ်ခီၣ်န့ၣ်, နတီၢ်လီၤ Malaysia ဒီးဖျါထီၣ်ဝဲ Malaysia အနီၣ်တယၢ်, နတီၢ်လီၤဝဲ Singapore ဒီးဖျါထီၣ် Singapore အနီၣ်တယၢ်, နတီၢ်လီၤ Indonesia ဒီးဖျါထီၣ် Indonesia နီၣ်တယၢ်, နလီၤတီၢ်လီၤကီၢ်သူလ့ၤ ပှၤလံၤဖျါထီၣ် တၢ်နခိၣ်နၢ် အတလီၢ်ကီၢ်သူလ့ၤဒီး အလီၢ်ကီလီၤ Burmese ဒီးဖျါထီၣ် Burmese န့ၣ်. အဃိသတးန့ၣ် ပလီၢ်ကီလၢကွဲးလီၤကီၢ်သူလ့ၤဒီး ကီၢ်သူလ့ၤဖျါထီၣ်ပှၤကညီနီၣ်တယၢ်ဂီၤဒီး အံၤ ပကဲထံဖိကီၢ်ဖိ ပမ့ၢ်သံပမဲာ်ဘံၣ်ကွံာ်ဧါ. အဃိသတးန့ၣ်ဒီး ပလိၣ်ဘၣ်ကန့ၣ် ပလိၣ်ဘၣ်ပထံပကီၢ် ပလိၣ်ဘၣ်ပပှၤကလုာ် ပအိၣ်လၢထံဂၤကီၢ်ဂၤန့ၣ် ပလိၣ်ဘၣ်ပထံပကီၢ်ဖိ ပတဲတၢ် ပတအဲၣ်ဒိးလၢပပှၤကလုာ်န့ၣ် ကဘၣ်ဟးအိၣ်လၢပှၤခးလၢ်ဒီး ပှၤတဲအသူ သူပိာ်ဘၣ်ခံ ဝါ ဝါပိာ်ဘၣ်ခံဘၣ်. နကလဲၤလၢ နကလဲၤလၢ federal တၢ်လၢ federal န့ၣ် တဘျီတခီၣ်န့ၣ် တဲ federal ဂ့ၤဒီး တၢ်ဖံးတၢ်မၤတလိၤလိာ်သး federal ဘၣ်. အတဲလၢ federal democracy တဲဒၣ်, ဒ်သိးပဖုကွဲးထူဝဲတဲတခုဒဲသီတၢ်ဒီး တၢ်လၢထံကီၢ်န့ၣ် federal န့ၣ် သုအိၣ်တဖုလၢအမ့ၢ်မး ပနၢ်ပၢၢ်မး, ဒုၣ်ဒါန့ၣ်ကမၤန့ၢ်နၤ federal န့ၣ် ပဖုကွဲးထူဝဲအသးပှၢ် ဖုကွဲးထူဝဲသုလိၣ်ဒီးသၢဘျီန့ၣ် အ federal တန့ၢ်ဘၣ်, တမ့ၢ်လၢပတဲဆါအီၤဘၣ်. ဒုၣ်ဒါန့ၣ်တမ့ၢ်လၢအကဟ့ၣ်နၤ, တၢ်တခါခါန့ၣ် အမၤလီၤကတြူာ်တၢ်လီၤ. လီၤဆ့ၣ်နီၤဖိလၢအကဆ့ၣ်နီၤ တပျဲဆ့ၣ်နီၤနၤန့ၣ်, ဒ်သိးပှၤသးပှၢ်တဲ တၢ်တအဲၣ်ပှၤတၢ်သုးကျဲၤ သုးကျဲၤပှၤဒီးမုၢ်ဒၢဝဲ, တၢ်တအဲၣ်ပှၤတၢ်စံးသ့ တၢ်နဲၣ်နံၣ်ပလီၢ်ဝံၤဝဲ, အိၣ်လီၤန့ၣ် အသုးန့ၣ် နတၢ်ဆၢကတီၢ်အမၤလၢာ် နကၠိမၤလၢာ်နၤ တကၠိဝံၤတကၠိ တကၠိဝံၤကၠိ, နဖိမုၣ်ဖိခွါတဘၣ်ဖှီၣ်ဘၣ်ယာ် နပှၤကလုာ်ဘၣ်တူၢ်ဘၣ်ကီၤလီၤဒ်န့ၣ် အကတၢၢ်တအိၣ်အကတၢၢ်တအိၣ်ဘၣ်န့ၣ်, အဃိပတလိၣ်ဘၣ်တၢ်ဒ်န့ၣ်ဘၣ်အဃိပတဲတၢ်. အဃိန့ၣ် ဝဲပဟဲအိၣ်ဖဲန့ၣ် ပမ့ၢ်တတဲသ့ဒီး တၢ်ပကဲလီၤထံကီၢ်အံၤ ထံဖိကီၢ်ဖိလံဒီး, ထံကီၢ်တူၢ်လိာ်ပှၤလၢထံဖိကီၢ်ဖိ ပန့ၢ် passport လၢထံဂၤကီၢ်ဂၤလံဒီး, ဘၣ်မနုၤပဘၣ်တဲဘၣ်အၢပသံကွၢ်သးလၢထံကီၢ်တဘ့ၣ်လၢအဂ့ၤလီၤ. ပပှၤကလုာ်အိၣ်ဒံးလၢအမါ, ပဟဲတုၤလၢတဂၤလီၤ. အဃိသတးန့ၣ်ဒီး ထီဘိပတဲန့ၣ် ပလီၢ်ကီကလၢ ပပှၤကလုာ်မ့ၢ်ဟဲလၢယိၤကီၢ် ပကိတိာ်ခိၣ်ကျၢၢ်, ပဖုအဒိပတဲဒ်သိး ပဖု သုးရိၣ်မဲခိၣ်ကျၢၢ် ဘီကၠီၣ်ဟဲ, ဟဲလၢထါလဲလံ, ကဟဲလီၤန့ၣ်, ဟဲစံၣ်လီၤကီကဘီယူၤန့ၣ် လၢန့ၣ် ပဒါ, အကျဲပူၤပဒါလီၤန့ၣ်ကီ တၢ်ကံးညာ်ဂီၤဂီၤဖိ, ယိၤအပလ့း အသုးမုၢ်သံၣ်ဘိစလူးထီၣ်ကီလၢတၢ်ကပၤ ရဲၣ်လီၤကီသးဒီး ပံဒီးတူဒီးကွဲၤ, တဂၢၢ်ဆၢကီ, ဒိးထီၣ်ကီကါလၢ, ကါလၢပှၤခးလၢကျိတဖျိလီၤန့ၣ်, လၢန့ၣ် ပှၤပှၤကညီနီၢ်တယၢ်လၢပှၤယိၤနီၢ်တယၢ်, ပကီၢ်ခိၣ် ပဖုဘီကၠီၣ်ကဟဲဟးလၢကီၢ်အမဲရကၤလၢစံၣ်လီၤကီအမဲရကၤ အကဘီယူၤကြီ လၢန့ၣ်အမဲရကၤနီၢ်တယၢ်လဲၤခီကီ, အကါလဲၤကီလၢပှၤခးတဖျိဘၣ်ကျါန့ၣ်, လၢန့ၣ်အအိၣ်အမဲရကၤနီၢ်တယၢ်တဘ့ၣ် လၢန့ၣ်အအိၣ်ကီလၢပပှၤကလုာ်နီၢ်တယၢ်တဘ့ၣ် ပခိၣ်ပနၢ်ပမ့ၢ်ထံၣ်ကီလၢပှၤစလူးထီၣ်ယါန့ၣ်ဒီး, ပကဲထံဖိကီၢ်ဖိပသံပမဲာ်ဘံၣ်ကွံာ်, ပပှၤကလုာ်မ့ၢ်န့ၢ်ဘၣ်ကထံၣ်န့ၢ်ဘၣ်ကီၢ်ယါန့ၣ်, အအံၤခဲဒၣ် နဖုကွဲးထူဝ့လဲၤကီလၢ ယဖဲဧါ, လဲၤပိာ်လီၤမ့ၢ်အီၤလဲၤခံ လဲၤသူလီၤမ့ၢ်အီၤလဲၤ passport အဘျုးအိၣ်မးလီၤ. မတၤဟ့ၣ်လၤဟ့ၣ်ကပီၤနၤလီၤ. မတၤအူနၤ ဘၣ်တၢ်ခီၣ်လီၤနၤလၢတူလၢပံလီၤ. ပှၤတခီၣ်လီၤနၤနီၤ နလဲၤကွၢ်လၢမ့ၢ်အီၤလဲၤန့ၣ်, မ့ၢ်အီၤလဲၤပှၤတဲပှၤအၢပှၤသီဟဲစံၣ်လီၤကီလၢယိၤကီၢ်, လဲၤကီကီၢ်တဘ့ၣ်ဘ့ၣ် ပကွၢ်ဘၣ်လၢတၢ်ကစီၣ်န့ၣ်, စံၣ်လီၤကီန့ၣ် ပှၤခီၣ်လီၤကီန့ၣ်, ဘၣ်ပလဲၤငါန့ၣ်ပျးအီၤဒီး ပှၤဒီပုၢ်ဝဲၢ်လၢဟဲအိၣ်လၢဘီကီးဟဲမၤတၢ်တူဖိကွဲၤဖိပံဖိလီၤန့ၣ်, ကညီမုၣ်ဖိသီၣ်ဆ့ပျိၣ်လဲၤကးပျးအဒိလၢမ့ၢ်အီၤလဲၤမဲာ်ညါန့ၣ်, ကွၢ်ကွၢ်ယၤက့ၤတဘၣ်လၢ အဃိသတးန့ၣ် ပတလိၣ်ဘၣ်တၢ်န့ၣ်ဘၣ်. ပလိၣ်ဘၣ်လၢပခိၣ်ပနၢ်န့ၣ် အိၣ်ဒီးထံဒီးကီၢ် စံၣ်လီၤတဘျီဃီလၢထံကီၢ်တဘ့ၣ်ဒီးတဘ့ၣ်န့ၣ် လဲၤတဘျီဃီန့ၣ်, ဟဲခီကီဒီးသဒ့မုၣ်သဒ့ထီ, ဟဲခီကီဒီး သုးမုၢ်သံၣ်ဘိစလူးထီၣ်န့ၣ်ဒီး ပလီၢ်ကီလၢပခိၣ်ပနၢ် ပကပာ်လုၢ်ပာ်ပှ့ၤပတၢ်ကါန့ၣ်, နက့ၤမၤလၢ federal နက့ၤမၤလၢ federal တကဲထီၣ်ဘၣ်. အမ့ၢ်ကဲထီၣ်န့ၣ် အတလိၣ်ဘၣ်ဒီးဆါဘၣ်. အတကဲထီၣ်ဘၣ် ဒုၣ်ဒါတမၤန့ၢ်နၤဘၣ်. ဒုၣ်ဒါမၤလၢာ်နၤတၢ်ဆၢကတီၢ် မၤလၢာ်နၤနကၠိ, ဒုၣ်ဒါကူၣ်တရံးနၤလၢကအီၣ်ဝံၤနဟီၣ်ခိၣ်ကပံာ် ကအီၣ်တလိၤဝံၤနထံဖိကီၢ်ဖိ အတၢ်စုလီၢ်ခီၣ်ခိၣ်ဘျီဒီး အကထုးနၤလၢအနိတကပၤလီၤ. အဃိသတးန့ၣ် ပှၤကညီထံဂဲၤကီၢ်အံၤ ကြၢးသ့ၣ်ညါဝဲလီၤ. ပခိၣ်ပနၢ်အံၤ တသ့ၣ်ညါလၢတၢ်အံၤနီတဘျီလၢၤဘၣ်. ယတီၢ်လၢဘၣ်လဲၣ်. ပမ့ၢ်တဲလဲၣ်တဲလီၤ ပဖိသၣ်ပအိၣ်လၢထံလီၢ်ကီၢ် ပှၤကျၢၤမလဲၣ်, ပဟးအိၣ်ပှၤထံပှၤကီၢ် ပဟးမီၤတၢ် ကနၣ်ဝဲပတၢ်ကတိၤမ့ၢ်ထံ မ့ၢ်ပအဲၣ်သုဧါ, မ့ၢ်ပတအဲၣ်သုဘၣ်, မ့ၢ်ပဟးတဲနါစိၤတၢ်ဒီးကွၢ်ဃီမ့ၢ်ထံ, ပဒုၣ်ပဒါအံၤတမ့ၢ်လၢအအဲၣ်ပှၤဘၣ်, လ့ၤတက့ၤအတအဲၣ်ပှၤဘၣ်, အမၤလၢာ်ပှၤတၢ်ဆၢကတီၢ် အဃိသတးန့ၣ် ပတလိၣ်ဘၣ်တၢ်ကါန့ၣ်အဃိ ပတဲတၢ်ဒီပုၢ်ဒီဝဲၢ်မိၢ်ပၢ်ခိၣ်နၢ် ကွၢ်မ့ၢ်ထံ, အနမ့ၢ်အိၣ်ဒီးကးလီၤကွၢ် သုးမုၢ်သံၣ်ဘိလၢတၢ်ဖးလၢ်န့ၣ် အလိၣ်ပှၤတိတၢ်တိစၢၤမၤစၢၤဒီဒူၣ်ဒီထၢ အကမၤနံၤဒိၣ်နံၤထီ ကမၤဂီၤမၤထူရၤဖိတၢ်ဖိဃ့ဂီၤပှၤတၢ်မၤစၢၤ, အိၣ်ဂီၤဒီးကၠိဖိကီၢ်ဖိဒီး တဲဒၣ်သးလိၣ်ဘၣ်ကီလံသိး သးကတဲကီပှၤဒူပှၤဃိၤအမုၢ်နံၤ လၢကၠိဖိလံၤဖှီၣ်သ့ၣ်တဖၣ် မ့ၢ်ယါသးအဲၣ်ဒိးမၤစၢၤအီၤစၢၤကီခီမုၢ်ခီနီဖိ, ဒီးနမ့ၢ်က့ၤကွၢ်သုးဖိသံၣ်ဖိန့ၣ်ဖးဒီးသးကညီၤ ဘၣ်သးသးမၤစၢၤက့ၤ, နမ့ၢ်က့ၤကွၢ်လၢခိၣ်နၢ်နီၢ်တၢ်မၤ တၢ်တမိၣ်မၤဃုာ်လိာ်သး, အတကဲတထ့ဒံး ကိးလီၤသးလၢတထ့ တကဲစီၤပၤဒံး ကိးလီၤဘၣ်သးလၢစီၤပၤဒံးဘျီ, ပှၤဘၣ်ပျံၤဘၣ်ဖုးဘၣ်က့ၤအီၤဘျီ တမ့ၢ်တၢ်ဂ့ၤလၢၤ. အဃိသတးန့ၣ် ဒ်သိးယတဲမုၢ်ကလီၤ, အနီၢ်တၢ်မၤသးခဲလၢာ်လၢအခီၣ်ထံး တၢ်ဖီၣ်ဝဲ KTLA န့ၣ်တဘၣ်ဃးဒီး ပကမၤလၢသုးခိၣ် အန့ၣ်ဂ့ၤ တၢ်န့ၣ်ဂ့ၤ သုးခိၣ်ဒးဘီတဘၣ်ဘၣ်. အနီၢ်တၢ်ခဲလၢာ်ခဲဆ့န့ၣ် သုးခိၣ်ဒးဘီန့ၣ် အဝဲကဲပှၤပျဲၢ်, ကဲပှၤပျဲၢ်အဃိန့ၣ် အဝဲတၢ်လၢပှၤပျဲၢ်နကဲသုးန့ၣ် နလဲၤတၢ်လၢတၢ်သိၣ်တၢ်သီ တၢ်စိတၢ်ကမီၤပှၤန့ၢ်လီၤနၤန့ၣ် နဘၣ်မၤလီၤ. အန့ၣ်နပာ်ကမၣ်လၢသုးခိၣ်ဒးဘီတဘၣ်ဘၣ်. အအံၤပာ်လီၤသးလၢပဒိၣ်တဖုဒီး ပာ်လီၤသးလၢပှၤလၢပှၤပှဲၤတဲဒၣ်လၢ KNU ဒ်ပဝဲဒ် KTLA အိၣ်လီၤမူဝဲမၤဟဲတၢ်တအိၣ်ဒၣ်နီတမံၤအမ့ၢ်, တၢ်တအိၣ်ဒီးအီၤန့ၣ် နတဲတၢ်အိၣ်ဒီးနၤဒီး တၢ်လၢတၢ်ပှဲၤအိၣ်ဒီးနၤ နဖီၣ်ပှၤညီလီၤ နဟံးဒီးပှၤကျိနဆိကမိၣ်ကွၢ်, အတလီၤဆီ ပမ့ၢ်က့ၤကွၢ် ပမ့ၢ်ထိၣ်လၢသူၣ်ဂ့ၢ်သးကျိၤ စီၤဒၤဝံးအဟံး စီၤအူရံယၤမါနီၢ်ဘၤတၡ့ဘၤဒီး ဘျီ မၢစီၤအူရံယၤလဲၤဒုးသံသးလၢတၢ်ဒုးဘျီ ခီဟံးဝဲအမါ, ဒီး ဝံစီၤၡမူၤလၢ်ဟဲတဲအီၤလၢ စီၤဒၤဝံးဧၢ နတၢ်အိၣ်မူကမၣ်လံ, ကမၣ်လၢမနုၤလဲၣ်. အတဲဒၣ် ဟ့ၣ်ဝဲတၢ်ဒိ စီၤပှၤထူးပှၤတီၤအိၣ်ဝဲတဂၤ တၢ်လၢတၢ်ပှဲၤအိၣ်ဒီးအသ့ၣ်ဖိဆီဖိ မဲာ်တဲးလဲးဖိ ဘီၣ်ဘီၣ်သိသိ တၢ်လၢတၢ်ပှဲၤအိၣ်ဒီးအီၤလီၤ. ဘၣ်ဆၣ်နာ်က့ဒီး အတအီၣ်အကစၢ်တၢ်ဘၣ်. အဝဲထံၣ်လၢအကုၢ်မုၣ်တဂၤ အကုၢ်တဂၤ အသိ အမဲာ်တဲးလဲးဖိ အသိဖိဃဲၤဃဲၤသံတဒုဒီး လဲၤအီၣ်ဝဲအတၢ်, ဘျီဒီးအကစၢ်န့ၣ် မ့ၢ်ကဘျီ ဝံစီၤၡမူၤလၢ်တဲဘျီ အဝဲတဲမတၤမၤတန့ၢ်ဂၤလဲၣ် ဂ့ၤဘၣ်သံ, ဂ့ၤဘၣ်သံဘျီ စီၤဒၤဝံးတဲ ဝံစီၤၡမူၤလၢ်တဲမ့ၢ်ဒၣ်နၤလီၤ နမၢစီၤအူရံယၤလဲၤဒုး လဲၤဒုးသံသးလၢတၢ်ဒုးဒီး နဲနခီဟံးအမါ, အဃိဒီးနကဲစီၤပၤတၢ်လၢတၢ်ပှဲၤအိၣ်ဒီးနၤခဲလၢာ်ဒီး နဘၣ်မၤ နကုၢ်နပှၤဒ်န့ၣ်ဘၣ်လဲၣ်. အဃိသတးန့ၣ် တဲလၢ KTLA တၢ်တလၢတပှဲၤဒီးဘၣ်တကျီသံကျါသံဘၣ်, ဒီးသးဝဲသးတၢ်လၢတၢ်ပှဲၤအိၣ်ဒီးသး လဲၤဖီၣ်ဝဲအပှၤဟံးပၠးဝဲဒီးအကျိ, တၢ်ဝဲန့ၣ်န့ၣ် ယပှၤကလုာ်သုမၤလိာ်သုသးဒ်န့ၣ်န့ၣ် မုၢ်တနံၤန့ၣ် သုမ့ၢ်ဘၣ်ဆိၣ်ဂ့ၤဒီး သုကဘၣ်ဆိၣ်ဂ့ၤဖးဒိၣ်, သုမ့ၢ်ဘၣ်ဆိၣ်ဂ့ၤန့ၣ် တမ့ၢ်အဘၣ်ဆိၣ်ဂ့ၤထဲသုဘၣ်, ကဘၣ်ဆိၣ်ဂ့ၤဒီးသုပှၤဒီကလုာ်လီၤ. တၢ်ဘၣ်မနုၤပတဲလဲၣ် ဝံတဘိၣ်မူတဲ မ့ၣ်အူအီၣ်တပိာ်ဃ့န့ၣ် ကပာ်ဃုာ်ဒီးတပိာ်သံသိလီၤ. တၢ်မ့ၢ်မၤသုန့ၣ် ကဘၣ်ဃုာ်ဒီးသုပှၤကလုာ်လီၤ. ပှၤမုၣ်မဲပူၤဃဲလၢာ်ကၠီပျီလီၤ. အဃိသတးန့ၣ် ပီၢ်ယၢ်လီၤက့ၤသုသးအဆၢကတီၢ်ဘၣ်လံ. မၤတၢ်ဒ်န့ၣ်တဂ့ၤ, ဟ့ၣ်လီၤက့ၤအကျိ, ပျဲထီၣ်က့ၤအီၤခဲလၢာ်, သုဖီၣ်တ့ၢ်ဒီးအ 27 ဂၤဒံး, သုပျဲထီၣ်က့ၤအ 15 ဂၤန့ၣ် သုတဟ့ၣ်က့ၤအတၢ်စုတၢ်ကဝဲၤနီတဂၤဘၣ်. KTLA န့ၣ် အတဒုး KNU ဘၣ်. KTLA န့ၣ် အဒုၣ်အဒါမ့ၢ်ဒၣ်သုးမီၤစိရိၤ အတၢ်မုၢ်လၢ်ကွၢ်စိမ့ၢ်ဒ်သိးအပှၤကလုာ် ကမုာ်ကခုၣ်ကအိၣ်ဒီးထံဒီးကီၢ်လီၤ. ဒီးမုၢ်တနံၤသုတၢ်ထံၣ်တၢ်ဆိကမိၣ်မ့ၢ်လီၤပလိာ်ဒီး သုတလိၣ်ကွဲမုာ်က့ၤအီၤဘၣ်. အိၣ်ခိးကနၣ်တၢ်လၢတၢ်ဃၢၤလၢ သုတၢ်ပညိၣ်တၢ်ကွၢ်စိန့ၣ် အကျိၤမ့ၢ်တက့ၤတပူၤဃီဘျီန့ၣ်ဒီး ပကစူၢ်ဒၣ်သုလီၤ. အဃိန့ၣ် ပှၤသးပှၢ်တဲဒၣ် ခုၣ်ခုၣ်မ့ၢ်ထံအိၣ်တကွံ, ကလၢၤမ့ၢ်အိၣ်ထံတကွံ, ပှၤလဲၤတဂၤပှၤအိၣ်ဘှံး, ပှၤလဲၤခံဂၤပှၤအိၣ်ဘှံး, တၢ်တအိၣ်ဘှံးမ့ၢ်ထွံၣ်မံၤ, တၢ်သူသံအသးလၢထံ, ခုၣ်ခုၣ်မ့ၢ်ထံယွၤလ့လ့, ကလၢၤမ့ၢ်ထံယွၤလ့လ့, တၢ်မ့ၢ်ကိၢ်လီၤဆှီတဂ့ၤ, တၢ်မ့ၢ်စူၢ်လီၤဆှီတဂ့ၤ, ယွၤနဝဲမီမီတ့ၢ်တ့ၢ် ထိၣ်ဖိလံၣ်ဖိကစူၢ်က့ၤ, နမ့မ့ၢ်ခိၣ်နၢ်တဂၤလၢအိၣ်မူအီၤလၢကြၢးဒီး နပှၤကလုာ်န့ၣ် နပှၤကလုာ်န့ၣ် တအၢလၢနဖီခိၣ်နီတဘျီဘၣ်. နပှၤကလုာ်န့ၣ် မုၢ်တနံၤန့ၣ် အစူၢ်က့ၤဒၣ်နၤလီၤ. အလိၣ်ဒၣ်လၢ နတဘၣ်ကိၢ်ဘၣ်, တဘၣ်လီၤဆှီဘၣ်, တဘၣ်ဒိၣ်ထီၣ် တဘၣ်ဆံးလီၤဘၣ်, အိၣ်အီၤမီမီတ့ၢ်တ့ၢ်, ယွၤနဝဲမီမီတ့ၢ်တ့ၢ် ထိၣ်ဖိလံၣ်ဖိကစူၢ်က့ၤ. အဃိသတးန့ၣ်ဒီး နကဘၣ်ဆိကမိၣ်အီၤမ့ၢ်ထံ, ပှၤသးပှၢ်တဲ ဃိာ်မုၢ်ဒိၣ်လီၤလဲၤဂီၤဂီၤ, ကိၢ်မုၢ်ဒိၣ်လီၤလဲၤဂီၤဂီၤ, ဒိၣ်လီၤထံဖိမၤဒိၣ်အီၤ, ဒိၣ်လီၤထံဆၣ်မၤဒိၣ်အီၤ, ထံဖိထံဆၣ်မ့ၢ်လီၤဆှီ, ထံဖိထံဆၣ်မ့ၢ်လီၤဆှီ, ဃိာ်လိာ်ဃ့ထီနွံက့ၢ်ကျီၤ. သုဒိၣ်ထီၣ်ထီထီၣ် သုတၢ်ကဟုကယာ်န့ၣ် ဒိးသန့ၤအသးလၢသုထံဖိကီၢ်ဖိလီၤ. ဒီးသုသုးမုၢ်သံၣ်ဘိလီၤ. ထံဖိကီၢ်ဖိသုးမုၢ်သံၣ်ဘိမ့ၢ်တအိၣ်လၢသုကျါန့ၣ် သုကဒိၣ်လီၤဆီဒၣ်ဝဲန့ၣ်တသ့ဘၣ်. ဆိကမိၣ်အီၤမ့ၢ်ထံ, အဃိသတးဝဲပတဲသုဒီးပအဲၣ်ဘၣ်သုလီၤ. တမ့ၢ်လၢပသးဟ့ဃုပတဲဘၣ်, သုမၤတဂ့ၤဒ်တမ့ၢ်ဘၣ်, သုမၤတ့ၢ်လံ. နာ်က့ဒီး သုမၤဒုၣ်ဒါတၢ်မၤ, သုမၤသုပှၤကလုာ်တၢ်မၤဆိကမိၣ်, သုပှၤကလုာ်ကဒဲဒဲ သုမၤသံအီၤသုသုတကၢၢ်ဘၣ်. သုဒုၣ်သုဒါလၢသုနၢ်ပၢၢ်အီၤ, သုပှၤကလုာ်ဒဲဒဲသုနၢ်ပၢၢ်အီၤတသ့ဘၣ်. အအံၤပက့ၤကွၢ်လၢအပူၤကွံာ် သုးက့ဃုန့ၣ် ဒုၣ်ဒါဟဲက့ၤလီၤသးန့ၣ် အပူၤကွံာ်န့ၣ် လၢ ယတဲမးကဘျီလၢ ပသံၣ်န့ၣ် ပှၤလၢအလဲၤကဲသုးလၢ ပသံၣ်လၢအလဲၤကဲဘၣ်ပယီၤသုးန့ၣ် ပှၤဖီၣ်ဆူၣ်အီၤတလဲၤဒီးကဘၣ်ဟ့ၣ်စ့ဟ့ၣ်တန့ၢ်ဘၣ်, လဲၤကဲသုးလဲၤထီၣ်တၢ်မၤလိန့ၣ် ခိၣ်နၢ်နဲၣ်လီၤအီၤလၢတၢ်မဲာ်ညါန့ၣ် သုမ့ၢ်အဲၣ်ဒိးစံၣ်ဖျိးန့ၣ် လဲၤစံၣ်ဖျိးလၢကီၢ်ပြးအသုးကျိၤန့ၣ်, ကီၢ်ပြးန့ၣ် အဝဲတမၤသံသုဘၣ်. မ့မ့ၢ်လၢအဲၣ်သ့ဝါအသုးကျိၤတဘိန့ၣ် သုတဘၣ်လဲၤစံၣ်လၢအကျါဘၣ်, သုမ့ၢ်လဲၤစံၣ်န့ၣ် အသ့ဝါန့ၣ် အသးတလီၤပှၤကညီဘၣ်တဲဒၣ်, ကမၤသံဝံၤသုလီၤ. လဲၤစံၣ်လၢကီၢ်ပှၤသုးကျိၤန့ၣ် အဝဲတမၤသံသုဘၣ်. အဝဲသွံၣ်ဃာ်ဃာ်န့ၣ် အဝဲသဘီတယၤဘျီၣ်ဃီလီၤ. အန့ၣ်ပှၤကညီတဲပၠးပှၤနီၤ, တမ့ၢ်ပတဲကးကွၢ်နီတစဲးဘၣ်, ပှၤလၢပသံၣ်ပှၤတဲပၠးပှၤ. ဘၣ်မနုၤလဲၣ် ပှၤပသံၣ်ဖိန့ၣ် လဲၤကဲဝဲ ပယီၤသုးအိၣ်, တမ့ၢ်လၢအတၢ်အဲၣ်ဒိးလဲၤကဲဘၣ်. ခီဖျိလၢ အဘုမဲဘၣ်ဒီး အကဘၣ်ဟ့ၣ်က့က့ဒီးအကစၢ်ဘၣ်လဲၤ, ဒီးအဝဲန့ၣ်ဟဲက့ၤတဲဝဲအပုၢ်ဝဲၢ်, ဒီးအပုၢ်ဝဲၢ်န့ၣ် ဟဲတဲပၠးက့ၤဒီး ဒါက့ၤပှၤ နဟဲက့ၤလၢကီၢ်ပှၤ, ကီၢ်ပှၤဟ့ၣ်ပၠးက့ဖျါလၢ media ကန့ၣ်ဒီး မ့ၢ်ဟဲက့ၤဘၣ်ဖုးဒီးတၢ်မဲာ်ချံမဲာ်သၣ်လီၤဒီး ဟဲ တၢ်လၢဒုၣ်ဒါတၢ်မဲာ်ချံန့ၣ်, တၢ်လၢတၢ်မဲာ်ချံပယီၤကိးဝဲဒၣ်လၢ ထီလါယ့န့ၣ် အမ့ၢ်ဘၣ်အီၣ်သံသိအါတကိးလၢ မဲာ်ညါန့ၣ်အီၣ်ပူၤပူၤလီၤ, မ့ၢ်ဘၣ်မၤသံအါတကိးန့ၣ် မၤသံအပူၤပူၤလီၤ. အဃိသတးန့ၣ်ဒီး တဘၣ်ဆိကမိၣ်တဂ့ၤ, တၢ်လၢထီလါယ့န့ၣ် အလဲၤလၢပှၤပျုၢ်ကျါပျုၢ်, လဲၤလၢပှၤဆါကျါဆါလီၤ. ဒ်သိးအပူၤကွံာ်တဲန့ၣ် နမ့ၢ်အဲၣ်ဒိးဖီၣ်မၤန့ၢ်ပှၤ, နမ့ၢ်အဲၣ်ဒိးဖီၣ်ပှၤဆါယါမါန့ၣ် နဘၣ်ဆါယါမါ, နမ့ၢ်အဲၣ်ဒိးဖီၣ်ပှၤဟုၣ်တၢ်န့ၣ် နဘၣ်လဲၤဟုၣ်တၢ်, အန့ၣ်မးနဖီၣ်ပှၤဟုၣ်တၢ်ကန့ၢ်, နမ့ၢ်ဖီၣ်ပှၤအီယါမါကန့ၢ် နဘၣ်အီယါမါမး နဖီၣ်ပှၤယါ, ပှၤဖီၣ်ယါ, နဘၣ်ပှ့ၤယါမါမး နဖီၣ်ယါမါန့ၣ်လီၤ. အဃိသတးန့ၣ်ဒီး တၢ်လၢပယီၤထီလါယ့န့ၣ် ဒ်န့ၣ်လီၤ. အဃိန့ၣ် ကညီဖိသ့ၣ် ပလီၢ်သး, တၢ်လၢဝဲပအဲၣ်ဒိးတဲသုန့ၣ် ပအဲၣ်သုလီၤ. သုမ့ၢ်တဲလၢပတဲနါစိၤဒီး ပမ့ၢ်ကမျၢၢ်တဂၤလီၤ, ပတူၢ်ယုၢ်တူၢ်ပျၢ်, ပနူၤပၢၢ်နၢ်ပၢၢ် ပဟးအီၣ်ဟးကိးဒီးကွၢ်လၢသုကစၢ်လီၤ. အန့ၣ်ခါဒ်ပမၤအီၣ်စၢၤသုတဘၣ်, ဖုတကဲဟီၣ်ဘၣ်ဒဲးဟီၣ်ဘၣ်လၢသးသမူဒံးလီၤ. သးသမူတအိၣ်ဘျီ ပဟီၣ်နၤကဲခီမ့ၢ်တအိၣ်ဘၣ်. အဃိပအဲၣ်ဒိးတဲပခိၣ်ပနၢ် အဆၢကတီၢ်ဘၣ်လံ. ပတဲပဖုသရိာ်မဲခိၣ်ကျၢၢ်ခံဖုဘီန့ၣ် အဆၢကတီၢ်ခဲအံၤန့ၣ် အကစၢ်ဟဲလၢဒဲကဝီၤဒီး တဲလီၤကီးသးလၢ နမ့ၢ်က့ၤကွၢ်လၢ Google Map န့ၣ် ပှၤကွၢ်ဃုဝဲလၢပပာ်လီၤန့ၣ် ဖျါထီၣ်လံ. အဝဲန့ၣ် နလူၤကွၢ်က့ၤလၢပ VOA သန့အတၢ်ကစီၣ်န့ၣ်ဖျါထီၣ်လီၤ. ပှၤလၢအလူၤဃုကွၢ်တၢ်ကစီၣ်န့ၣ် အကစၢ်ဟဲလၢဒဲကဝီၤကိးလီၤသးလၢ သးဝဲသးမ့ၢ်သရိာ်မဲခိၣ်ကျၢၢ်ခံ နာ်က့န့ၣ် ပှၤဖျိးဝဲအဖးယံာ်လံ. အဝဲဒၣ်အကဲက့ၤဝဲဒၣ် NUG အသုးခိၣ်ကျၢၢ်, PDF အသုးခိၣ်ကျၢၢ်, ဒီးလၢပှၤကညီသုးခိၣ်ကျၢၢ်ဟဲကဲက့ၤလၢ မ့ၢ်အီၤလဲၣ်အသုးခိၣ်အပှၤလီၤဝံၤလံန့ၣ်, ပမ့ၢ်တဲယၤန့ၣ် ပှၤတူၢ်လိာ်တသ့ဘၣ်. ပဖုသရိာ်မဲခိၣ်ကျၢၢ်ခံဖုဘီကဲက့ၤလၢ NUG အသုးခိၣ်ကျၢၢ်, PDF အသုးခိၣ်ကျၢၢ်, ပဝဲပှၤကညီသုးခိၣ်ကျၢၢ်အီၤဟဲကဲက့ၤလၢ မ့ၢ်အီၤလဲၣ်အ bodyguard လီၤ, မ့ၢ်တလဲၤက့ၤလၢအကပူၤလံ. အဃိသတးန့ၣ် ပဝဲပတဲတၢ်မ့ၢ်တမ့ၢ် ဃုသ့ၣ်ညါထံဖိကီၢ်ဖိ သူၣ်ဒူသးမှံ, ပအဲၣ်သုပတဲသုလီၤ, ပတဲသုထဲလီၤ. သုမ့ၢ်ထံၣ်လၢပတၢ်တဲကမၣ်ဒီးဝံသးစူၤလီၤ. အန့ၣ်ဃုသ့ၣ်ညါက့ၤမ့ၢ်ဝံၤမး ပတဲဒ် ခဲပစံးဘၣ်လဲၤမၤလၢ 2 နၣ်ရံၣ်ကဘၣ်ဟီဒီး 1 နၣ်ရံၣ် 40 ဃီမံးနံးလံ. ယွၤဆိၣ်ဂ့ၤသုကိးဂၤဒဲးနီၤ, တၢ်ဘျုး.